ဖိသ့ၣ်လံၤသ့ၣ် အိၣ်ဆူၣ်အိၣ်ချ့, ဒီး တနံၤညါအံၤန့ၣ် ယန့ၢ်အါထီၣ်ဝဲဒၣ်တၢ်ကစီၣ် ဘၣ်ဃးဒီးပဖိဒိၣ်ခွါစီလ့ အတၢ်သံ, ဒီးသံလံန့ၣ် တၢ်လၢတၢ်သံန့ၣ် ဒ်သိးပတဲန့ၣ် သံတဂၤတမံၤတဂၤတကလုာ် လၢအလီၤဆီလိာ်သး, တနီၤနီၤန့ၣ် ကါဘၣ်ဒိဘၣ်ထံးဒီးသံ, ဒီးတနီၤနီၤန့ၣ် ဖုသံလိာ်သးလၢထံကျိပူၤ, ဖုသံလိာ်သးလၢကျဲမုၢ်ပူၤ, ဒီးတနီၤနီၤန့ၣ် ကၢသံလိာ်သး မ့ၢ်ဒၣ်ခီမးနီၤ. တၢ်ပသ့ၣ်ညါလီၤတၢ်သံန့ၣ် ပှၤတဲဝဲဒၣ်အၢဒီး စီလ့တဂၤန့ၣ် ခီဖျိလၢသူတၢ်မူၤတၢ်ဘှီးအဃိန့ၣ်ဒီးသံ, ကၢသံလိာ်သး. ပမ့ၢ်ကနၣ်လၢညီညီဖိဒီး ပတူၢ်လိာ်ညီညီဖိလီၤ. ဘၣ်ဆၣ်သနာ်က့န့ၣ် တၢ်ပှၤသံလၢပှၤဒၢးပူၤန့ၣ် ပှၤတဂၤန့ၣ်အမူဒါအိၣ် လၢကဘၣ် အဝဲန့ၣ် နဲၣ်ဖျါထီၣ်ဝဲတၢ်မ့ၢ်တၢ်တီသ့ၣ်တဖၣ်န့ၣ် ပှၤဟဲသံလၢနဒၢးပူၤဝဲ. အဃိန့ၣ်န့ၣ် တၢ်မူၤတၢ်ရၢ်န့ၣ် နမ့ၢ်အဲၣ်ဒိးကွၢ်ကဒါက့ၤလီၤတံၢ်လီၤဆဲးန့ၣ် ကဘၣ်လူၤဝဲတစဲးဖိမးနီၤ. နာ်က့တမ့ၢ်လၢယတဲအါနီတမံၤဘၣ်. ပှၤညီတနီၤတဲဝဲဒၣ်ယလီၤဂာ်မးမိၢ် မးမိၢ်န့ၣ် တဲမနုၤလဲၣ်, မးမိၢ်ယတမ့ၢ်ယကနၣ်တၢ်ကစီၣ်နီတဘျီ. မးမိၢ်အတၢ်လဲၤဝဲဒ်ကျီ အဝဲအတၢ်မၤအိၣ်လၢဘၣ်ဆိၣ်တၢ်ဒီးဆိၣ်တၢ်, အဝဲအတၢ်မၤန့ၣ် ကဘၣ်မၤဂ့ၤတၢ်တကလုာ်မးလီၤ, အဝဲတလဲၤကနၣ်တၢ်ဘၣ်. ဒီးယဲယသ့ၣ်ညါလၢဘၣ်မနုၤအဃိလဲၣ်န့ၣ် ယဖိဒိၣ်ခွါစီလ့န့ၣ် ပိာ်လိာ်သးခံဒီး Star Two လၢပူၤကွံာ်, ပိာ်လိာ်သးခံဒီး Star Two န့ၣ် အဝဲသ့ၣ်တဖၣ်န့ၣ် မၤဝဲတစဲးတမှဲၤတစဲးတမှဲၤန့ၣ် ပသ့ၣ်ညါဖးယံာ်လံ, ဒီးလဲၤပာ်တဲဒီးခီပညီ အဝဲသ့ၣ်တဖၣ်န့ၣ် ပဒိးလၢသူၣ်ဝံၣ်သးဆၢတၢ်, တၢ်ဃံတၢ်လၤကစၢ်ဒီး တၢ်မူၤတၢ်ဘှီးဒီးအီမ့ၢ်သ့ဒီး ဂ့ၤကသံၣ်ဝဲန့ၣ် တမ့ၢ်ဧါနီၤ, အီမ့ၢ်တသ့ဘၣ်ဒီး နကတိၤဝဲနသရၣ်န့ၣ် တမ့ၢ်လၢပဘၣ်ဂ့ၢ်လိာ်ဘှီလိာ်သးဒီး ပဖိဒိၣ်ခွါစီလ့အတၢ်သံ နၤအတၢ်သံကါအံၤသးတမ့ၢ်ဘၣ်. ဒီးယအဲၣ်ဒိးတဲန့ၣ် တၢ်သံသးသမူတဖျၢၣ်အံၤသံတဘျီန့ၣ်ဒီး နမ့ၢ်ကွၢ်ကဒါက့ၤထံထံလီၤတံၢ်လီၤဆဲးလၢတၢ်ဟးလီၢ်ပူၤန့ၣ် အကစၢ်မ့ၢ်ကၢသံလိာ်သးန့ၣ် ပှၤကၢသံလိာ်သးန့ၣ် အိၣ်ဝဲဒၣ်ပျံၤန့ၣ် အိၣ်လိၤလိၤ စိၣ်မုၢ်က့ၢ်လီၤ. အပျံၤတအိၣ်လၢဒ့ခံ အပျံၤတအိၣ်လၢဒီၣ်ဃီ, နမ့ၢ်ကွၢ်လီၤတံၢ်လီၤဆဲးနီၤ တၢ်တသ့ၣ်တဖၣ်အံၤန့ၣ် ဒီးအဂၤတမံၤန့ၣ် ဒီးဖိဒိၣ်ခွါစီလ့န့ၣ် အသူတၢ်မူၤတၢ်ဘှီးန့ၣ် လၢနံၣ်မတၤလဲၣ် စွဲလၢနံၣ်မတၤလဲၣ်, ဒီးကြၢးလၢမုၢ်ဂၢ်ဖါတံၢ်ဆွေမျိုးသ့ၣ်တဖၣ်န့ၣ် ဆှၢလၢတၢ်ဆါဟံၣ်နီၤ ပှၤအိၣ်ဒီး ခီပညီပသ့ၣ်ညါဘၣ်လၢပူၤကွံာ်တဘျုးနံၣ်လံ လၢမီကၢဒဲကဝီၤန့ၣ် ဖဲ 97 98 န့ၣ် ဖဲန့ၣ်အခါန့ၣ် မီကၢသ့ၣ်တဖၣ်န့ၣ် ကဲဒဲကဝီၤလၢ ထံကၤကတၢၢ်လီၤ. ဒီးပှၤသးစၢ်သ့ၣ်တဖၣ်န့ၣ် အီတၢ်မူၤတၢ်ဘှီးကသံၣ်ကသ့ၣ်ဘျီန့ၣ်ဒီး တနီၣ်သူၣ်နီၣ်သးဘၣ် ကူၣ်လီၤကိာ်ဘိ, ကစၢ်ကူၣ်လီၤကိာ်ဘိ ဟးလူၤကျီသံတၢ်, ပျံၤတၢ်, တၢ်မူၤတၢ်ဘှီးနာ်က့ ပအီၣ်ဘၣ်က့ၤ, ဒီပုၢ်ဝဲၢ်ဖိသ့ၣ်လံၤသ့ၣ် တၢ်မူၤတၢ်ဘှီးန့ၣ် ပအီၣ်ဘၣ်က့ၤ, ကသံၣ်ကသ့ၣ်နာ်က့ ပအီၣ်ဘၣ်က့ၤ, နာ်က့ ပတအီလီၤလူလီၤဘျၢၣ်ဘၣ်. ကသံၣ်ကသ့ၣ်နာ်က့ ပအီၣ်ဘၣ်, ပျံၤနာ်က့ ပအီၣ်ဘၣ်, ပဟဲခီဖျိဘၣ်လၢသးစၢ်လီၤ. တၢ်မူၤတၢ်ဘှီးန့ၣ် ပတယာ်ဘၣ်လီၤနီၤ. Okay ဒီးစီလ့အီၤန့ၣ်ဒီး ပှၤတဲဝဲလၢအဝဲန့ၣ်ပျံၤတၢ် မနုၤမတၤနၢ်ဟူတၢ်လၢ ကါဟဲလူၤအီၤဒုးကမ့ၢ်ကြီသ့ဒီး ဘၣ်ဆၣ်သနာ်က့ ပကွၢ်ကဒါက့ၤလၢအကူအကၤမနုၤမတၤန့ၣ် ပှၤအံၤန့ၣ်သူတၢ်မူၤတၢ်ဘှီးဖးယံာ်လံ. ဒီးပထံၣ်လၢအဝဲလဲၤအိၣ်သကိးနီၢ်စူစံၣ်န့ၣ် တယံာ်ဒံးဘၣ်န့ၣ် မၤသးကဆှဲကဆှီကကနးနးလီၤ. ဒီးအဝဲန့ၣ် ခီဖျိလၢတၢ်မူၤတၢ်ဘှီးဒိၣ်စိဒိၣ်တလၢလံန့ၣ် အဝဲအံၤန့ၣ် ပကွၢ်ကဒါက့ၤလၢပပှၤကလုာ်အကျါန့ၣ် တၢ်ဘံၣ်တၢ်ဘၢလၢသးစၢ်လၢခံတစိၤန့ၣ် တၢ်မူၤတၢ်ဘှီးန့ၣ် လီၤပျံၤနီၤ. ပကဘၣ်ဒုးလၢထံရူၢ်ကီၢ်သဲးန့ၣ် ပဒုးတန့ၢ်ဘၣ်, ပကဘၣ်ဒုးလၢ အဝဲန့ၣ်မုၢ်ကျိၤဝဲၤကွာ်ဒီး ပဒုးတန့ၢ်ဘၣ်, ပဘၣ်ဒုးလၢတၢ်မူၤတၢ်ဘှီးတခါအံၤဒီး ဘၣ်ဒိပှၤဖးနးညါ လၢပပှၤကလုာ်တၢ်အိၣ်မူဆူမဲာ်ညါန့ၣ် ဒီးယဲန့ၣ် ယတဆိကမိၣ်နီတဘျီလၢစီလ့န့ၣ် ကမၤသးကါအံၤဘၣ်. အဝဲအိၣ်မူဝဲဒၣ်မုာ်မုာ်ခုၣ်ခုၣ်လၢ မ့ၢ်ဝဲပှၤသးစၢ်တဂၤလၢဖျါ ယိယိ ဖျါသးလၢအ့ၣ်အ့ၣ်စ့စ့ တၢ်ကိၢ်တၢ်ဂီၤတအိၣ်ဘၣ်ဒီး အဝဲလၢရ့တံၤရ့သကိးလဲၤဝဲဒ်န့ၣ်ဒီး တဖျါလၢ်လၢ်လၢအသူတၢ်မူၤတၢ်ဘှီးဘၣ်. ဒီးတၢ်လၢတၢ်မူၤတၢ်ဘှီးန့ၣ် ပကတဲလၢ DKBA တၢ်ကမၣ်ဒီးတဲတသ့ဘၣ်, KNA တၢ်ကမၣ်တၢ်ဟဲထီၣ်ဖဲန့ၣ်ခဲလၢာ်လီၤဒီး တၢ်မူၤတၢ်ဘှီးတမ့ၢ်ခဲခဲအံၤလၢပူၤကွံာ်လံနီၤ, ကသံၣ်ကသ့ၣ်န့ၣ် တမ့ၢ်ခဲဘၣ်လၢပူၤကွံာ်လံ. အဃိန့ၣ်တၢ်တခါအံၤန့ၣ် ခိၣ်နၢ်သ့ၣ်တဖၣ်န့ၣ် ကဘၣ်တြီဝဲဒၣ်လီၤတံၢ်လီၤဆဲး. ပမ့ၢ်တတြီဘၣ်န့ၣ် ခီဖျိလၢတၢ်မူၤတၢ်ဘှီးအဃိန့ၣ် ပကစၢ်ဒၣ်ဝဲလၢမၤသံလီၤပသး, ပကစၢ်ဒၣ်ဝဲလၢမၤဟးဂီၤလီၤက့ၤပသး ဒ်သိးတၢ်သံဒ်အံၤန့ၣ် မတၤတဂၤလၢကနၣ်န့ၣ်ဧါ. ဘၣ်မနုၤဃိလၢကၢသံလိာ်သးဒီး တအိၣ်ကန့ၣ်ပှၤကနၣ်လီၤ. နာ်က့ စီလ့ဟီန့ၣ် အဝဲန့ၣ် လီၤထွံလီၤယွၤလၢတၢ်မူၤတၢ်ဘှီးန့ၣ်အါက့ၤ ဒီးမုၢ်ဂၢ်ဖါတံၢ်မုၢ်တခွါတဲဝဲက့ၤ, ဒီးယအဲၣ်ဒိးတဲန့ၣ်ဒီး သုထံၣ်လၢသးစၢ်တဂၤအံၤန့ၣ် လီၤထွံစွဲတၢ်မူၤတၢ်ဘှီး တနူၤတနီၤလဲၤတနီၣ်သူၣ်နီၣ်သး ကတိၤတမှံကတိၤကၠီၤကျီတၢ်လံန့ၣ် မူဒါအိၣ်ဝဲဒၣ်လၢသုကဘၣ်ဆှၢလၢတၢ်ဆါဟံၣ်သၢ, ဘၣ်ဆှၢတၢ်ဆါဟံၣ်ဒီး က ကသံၣ်သရၣ်သ့ၣ်တဖၣ်န့ၣ် ကဘၣ်မၤကွၢ်ဒီး ခီပညီက train ဝဲဒၣ် က train ဝဲဒၣ်ကယီကယီဒီး ကဒုးအီဝဲကသံၣ်ကသီလၢအဂၤတပၤ ပှၤသးစၢ်တဂၤအိၣ်တယၤန့ၣ် တဲတန့ၢ်ဘၣ် လၢယၤန့ၣ် မနုၤမနုၤ မံဖဲန့ၣ် အီဖဲန့ၣ် လၢဖဲန့ၣ် တုၤလၢခံကတၢၢ်ဘျီဒီး သံဘျီဒီး ပကပဲလီၤဒ်သိးဆၣ်ဖိကီၢ်ဖိကသ့ဧါ တၢ်ကဲပှၤဟီၣ်ခိၣ်ဖိဒီးနီၤ ပသံန့ၣ် သံဒ်လဲၣ်ဂ့ၤဂ့ၤနာ်က့န့ၣ် ပကဘၣ်သံလၢအိၣ်ဒီးအလုၢ်အပှ့ၤ အိၣ်ဒီးအလၤကပီၤစ့ၢ်ကီးသ့နီၤ. ပှၤတဂၤသံဒ်အံၤလီၤ ကညီဖိ ဘီဘီဖိဒ်န့ၣ်န့ၣ် ပကဲပှၤကညီဖိလၢပတအဲၣ်ဒိးဟံးန့ၢ်ဝဲဒၣ်တၢ်မၤလိဘၣ်. အဲၣ်စ့ဝါလၢညါက ဖိဒိၣ်ခွါအဲၣ်စ့ဝါနာ်က့န့ၣ် အဲၣ်စ့မူ sorry အဲၣ်စ့မူနာ်က့သံဒံးဧါ အခီၣ်ထံးဒ်ကယူၤမၤမနုၤမနုၤလၢခံကတၢၢ်ဘျီန့ၣ် တုၤလၢခဲအံၤန့ၣ် တၢ်မူၤတၢ်ရၢ်တဖျါထီၣ်ဘၣ်. အဃိန့ၣ် ပလီၢ်ကီလၢပပှၤကလုာ်န့ၣ် ကမၤလိန့ၢ်တၢ်ဒီးဟံးန့ၢ်တၢ်မၤလိ တၢ်သံဒ်အံၤသ့ၣ်တဖၣ်န့ၣ် သံလၢတၢ်မူၤတၢ်ဘှီးဂ့ၤ သံလၢတၢ်မၤသံလိာ်သးမ့ၢ်ဂ့ၤ သံလၢပှၤမၤသံအီၤမ့ၢ်ဂ့ၤန့ၣ် အဝဲန့ၣ်သ့ၣ်မုၢ်သ့ၣ်ဂ့ၤ တၢ်သံအမူးအရၢ်န့ၣ် ကဘၣ်ထီၣ်ဝဲဒၣ် ပၢၤကီၢ်သ့ၣ်တဖၣ်န့ၣ် ကဘၣ်ဟဲသမံသမိးဝဲဒၣ်လီၤတံၢ်လီၤဆဲး စုတိၤခီၣ်တိၤသ့ၣ်တဖၣ်န့ၣ် ကဘၣ်မၤဝဲဒၣ်လီၤတံၢ်လီၤဆဲးတုၤလၢ အဝဲန့ၣ်ဝံၤမးဒီး ပ ခူၣ်လီၤဘၣ်ဘၢအီၤ အဝဲန့ၣ်တၢ်သိၣ်တၢ်သီကဘၣ်လဲၤဒ်န့ၣ် တမ့ၢ်ဒီးတၢခံသၢကၠီၤဒီးပာ်လီၤဘျီန့ၣ် က့ၤကၠီၤ နၤဖီၣ်ယၤဖီၣ်ဘျီန့ၣ် မတၤလီၤပှၤတဂၤအံၤ အမိၢ်ပှၢ်ဒီတဂၤ နတသ့ၣ်ညါလၢၤဘၣ်မး မ့ၢ်ကစၢ်မၤသံယၤ တကစၢ်မၤသံ နဃုသ့ၣ်ညါတဘၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ဒ်သိးလၢမုၢ်ဂၤဖါတံၢ်သ့ၣ်တဖၣ်တဲဝဲတၢ်အုၣ်သးဖီခိၣ်န့ၣ်ဒီး ပမ့ၢ်ကွၢ်ကဒါက့ၤဒီး အဝဲန့ၣ် နတတူၢ်လိာ်ဘၣ်နာ်က့ နဘၣ်တူၢ်လိာ်လီၤ. ဘၣ်မနုၤဃိလဲၣ် အဝဲသ့ၣ်တဖၣ် ပအဲၣ်ဒိးမၤသံလိာ်သးဒီး တၢ်မူၤတၢ်ဘှီးဒီး ကသံၣ်ကသ့ၣ်န့ၣ် ပှၤသးပှၢ်တဲဝဲလီၤ တမ့ၢ်ထဲကသံၣ်ကသ့ၣ်ဘၣ်. သံးဒၣ်လဲာ်န့ၣ် နမ့ၢ်အီၣ်တခွးန့ၣ် ကဲကသံၣ်, နအီၣ်ခံခွးန့ၣ် နကဲထီၣ်ပံၤလီၤ, နအီၣ်သၢခွးန့ၣ် နကဲထီၣ်ထွံၣ်လီၤ တဲဝဲ. အဃိန့ၣ်န့ၣ် မ့မ့ၢ်တၢ်အိၣ်မူမ့ၢ်လဲၤသးဒ်အံၤသၢပျၢၤ တၢ်စီလ့တၢ်အိၣ်မူန့ၣ် ယတဆိကမိၣ်လၢအဝဲကကဲလၢဆိကမိၣ် ညီညီဖိတသ့ဘၣ်မး လၢကဘၣ်အကမၤသးဒ်အံၤမး ဒီးဘၣ်မနုၤဃိလဲၣ်န့ၣ် အဝဲန့ၣ် လဲၤထီၣ်လဲၤထီ ခီပညီတၢ်တူၢ်ဘၣ်ခီၣ်ဘၣ်ဒုးကအိၣ်မးနီၤ တၢ်တူၢ်ဘၣ်ခီၣ်ဘၣ် ဒ်သိးတၢ်အဲၣ်အမနုၤမတၤဒီး ဒ်သိးယတဲလၢအပူၤကွံာ်လီၤ အဝဲန့ၣ်မ့ၢ်ပှၤလၢအသးပှဲၤ ဒီးမ့ၢ်ပှၤတဂၤလၢရ့ဘၣ်တံၤသကိးလၢ DKBA KNA အကျါနာ်က့ ရ့ဘၣ်ဝဲတၢ်ပှၤမၤတၢ်ဃံတၢ်လၤကစၢ် မုၢ်ဂဲၤတိၢ်ကစၢ်ဒီးကဘၣ်ဆါ မတၤတဂၤတဲလီၤ မုၢ်ဂဲၤတိၢ်နဘၣ်ဆါဖဲကၠီၤခဲပူၤလီၤ မုၢ်ဂဲၤတိၢ်နဘၣ်ဆါဖဲကၠီၣ်တဲၣ်ကီၢ်ပူၤလီၤ လၢအဂၤနတဆါဘၣ်မတၤတဂၤဟ့ၣ်တၢ်သိၣ်တၢ်သီလီၤ. စီလ့နာ်က့ ကဆါဝဲတၢ်နုၢ်ထံဧါ coffee ဧါ မုၢ်ဂဲၤတိၢ်လၢ DKBA ဧါ BGF အသကိးအိၣ်လီၤမး လဲၤတက့ၢ်ဖဲမတၤကဲစ့ၢ်ကီးပိၢ်လီၤဒီး ပှၤကညီလၢ အဝဲန့ၣ် ခီပညီရ့ပှၤသ့ကိးဂၤဒဲးလီၤမးနီၤ တၢ်တဒူၣ်န့ၣ် ပလဲၤပာ်ဒ့ၣ်ပာ်ကမၣ်တသ့ဘၣ် စီလ့န့ၣ် ကဲလ့န့ၣ်န့ၣ် ကလၢပှၤမၤတၢ်ဃံတၢ်လၤဖိန့ၣ် ကွၢ်လၢကဟး တၢ်ကရၢကရိပူၤန့ၣ် မတၤတဂၤမးတြီတသ့ဘၣ် ယထံၣ်ဒ်န့ၣ်မး. အဃိန့ၣ် ကၢ်သိးသုကဘၣ်သ့ၣ်ညါ ယတၢ်ပဲာ်ထံနီၤဖးတနီၤ တဲဝဲယၤယလီၤဂာ်မးမိၢ် ယဟးတဲနါစံၣ် ယဟးတဲနါစိၤဒၣ် ယသးပှၢ်လံ တသ့ၣ်ညါဒၣ်ဘၣ် ပှၤသးစၢ် ပသးပှၢ်နာ်က့ တမ့ၢ်လၢတၢခံသၢပသးပှၢ်ဒီး ပဟဲခီဖျိပှၤသးစၢ်လီၤ. သးစၢ်တၢ်အိၣ်မူပသ့ၣ်ညါလီၤ. ပတဲမၤတဂ့ၤ တၢ်မူၤတၢ်ဘှီးန့ၣ် Star Two န့ၣ် အခီၣ်ထံးန့ၣ် ပဟ့ၣ်ပလီၢ်ဝဲသ့ၣ်တဖၣ်န့ၣ် မၤတဂ့ၤ ဖိသ့ၣ်လံၤသ့ၣ်ဧၢ တၢ်မူၤတၢ်ဘှီး နအိၣ်လၢပှၤထံပှၤကီၢ်န့ၣ် နက့ၤလၢကၠီၣ်တဲၣ်ကီၢ်ပူၤနာ်က့ မ့ၢ်ပှၤထံပှၤကီၢ်လီၤ. တမ့ၢ်ပှၤပာ်ပနီၣ်နၤလၢနမ့ၢ်ကၠီၣ်တဲၣ်ဘၣ်. ဒီးအဂၤတမံၤန့ၣ် ပက့ၤအိၣ်တပူၤလၢ်လၢ်န့ၣ် နအိၣ်မူမ့ၢ်သ့ နအိၣ်မူဘၣ်ယံာ်မး နအီၣ်မ့ၢ်သ့န့ၣ် တၢ်မူၤတၢ်ဘှီးန့ၣ် ပှၤအီၣ်သ့. အံၤမဟါကလၢကီၢ်ကၠီၣ်တဲၣ်ပူၤ လၢလိၣ်တီၤခိၣ်နၢ်ဖးဒိၣ်လဲၤခးသံလိာ်သးန့ၣ် နကနၣ်ဝဲမး တၢ်ဝဲန့ၣ် တၢ်လီၤပျံၤလီၤဖုး အဝဲန့ၣ်ကဲဝဲဒၣ်တၢ်ကစီၣ်လီၤဘီလီၤမုၢ်လၢဟူထီၣ်သါလီၤ လၢမနုၤအဃိလီၤ ဘၣ်သံလၢကမၣ်အဃိလီၤ. ကမၣ်အိၣ်ဝဲဒၣ် 11 ကကွဲၢ် ဘၣ်ဟ့ၣ်က့ၤသးတဟ့ၣ်က့ၤသးဘၣ်အဃိသးခးသံလီၤ နကနၣ်ဝဲ 11 ကကွဲၢ်ဒီးသးသမူခံဖျၢၣ်န့ၣ် မ့ၢ်ကွၢ်ကဒါက့ၤလၢဟီၣ်ခိၣ်ဖိတၢ်လဲၤဒ်လဲၤကကဲဘၣ်ဖုသ့သ့ နာ်က့မ့ၢ်ကွၢ်ကဒါက့ၤလၢတၢ်အိၣ်မူတဂ့ၤဘၣ်မး ပှၤသ့ၣ်တဖၣ်မၤသကိးတၢ်ဒ်သိးသိး အီၣ်သကိးဒ်သိးသိး အဃိန့ၣ်န့ၣ် ကၠီၣ်တဲၣ်ကီၢ်ပူၤနာ်က့လီၤပျံၤလီၤ. အဃိန့ၣ်န့ၣ် ယအဲၣ်ဒိးတဲမးနီၤ တၢ်သံဒ်သိး မ့မ့ၢ်ဒ်သိးပှၤယိယိဖိ ဒ်သိးလၢမံၤတဟူသၣ်တဖျါဘၣ် ဒ်သိးပဝဲသ့ၣ်တဖၣ် ပမ့ၢ်သံဒီးဘၣ်တဘၣ်ကလဲၤသးတမံၤ တၢ်ဒ်သိးစီလ့ဒီးမံၤဟူသၣ်ဖျါ မံၤဒိၣ်သၣ်ဒိၣ်မး အဝဲန့ၣ်ပှၤမၤဝဲဒၣ် celebrity ပှၤတဒူၣ်န့ၣ် ပှၤမံၤဒိၣ်မးဒီး သံဒ်န့ၣ်ဟီဒီး သံညါဖိဖှီၣ်ယာ်ယာ်လၢတၢ်ဟးလီၢ်ပူၤ ကၢသံလိာ်သးဒီး ဘၣ်ဒီး တၢ်အိၣ်မူဝဲန့ၣ် ဖးဃၢညါနီၤ ပကထံၣ်လၢအဝဲန့ၣ် တမ့ၢ်လၢ ပှၤတဂၤလၢလီၤထွံလီၤယီၤလၢတၢ်မူၤတၢ်ဘှီး ကဲတၢ်မူၤတၢ်ဘှီးအကုၢ်ဆၢကတီၢ်န့ၣ် ပကဘၣ်လဲၤဟ့ၣ်ဂံၢ်ဟ့ၣ်ဘါမး ပမ့ၢ်သ့ၣ်ညါဆိန့ၣ်မး တၢ်ပတသ့ၣ်ညါလၢ စီလ့န့ၣ် အမၤသးဒ်အံၤဘၣ်မး ယတသ့ၣ်ညါဘၣ်လၢအီၣ်တၢ်မူၤတၢ်ဘှီးလၢ အီဒုးကအီဝဲကသူဝဲတၢ်သးသံးဖိမ့ၤဖိန့ၣ် ကမၤဝဲနာ်က့ ဘၣ်ဃးလၢကသံၣ်ကသ့ၣ်ကသံၣ်ပျုၢ်ကသံၣ်ကစၢ် အပတီၢ်တုၤလၢပံၤသူပံၤဝါန့ၣ် ယတဆိကမိၣ်နီတဘျီလၢကမၤဝဲမးနီၤ ဒီးပှၤမၤဝဲအိၣ်မး ပှၤမၤဝဲန့ၣ် နခီဖျိလၢနကဘၣ် အဝဲန့ၣ် ဒီသဒၢ control လီၤ နကစၢ်ဒၣ်ဝဲ self control သ့ၣ်တဖၣ်န့ၣ် ကဘၣ်အိၣ်မး နမၤမ့ၢ်အါတလၢဒီး တမ့ၢ်ထဲ အဝဲန့ၣ် ဒ်လဲၣ် စီၤလ့ဘၣ် ပှၤကီၤလီၤတၢ်ကီၤလၤဝါန့ၣ် ပှၤမံၤဒိၣ်သၣ်ဒိၣ်ဒုန့ၣ် ပှၤသးဝံၣ်တဒုန့ၣ်ဧါ, မံၤတုၤလၢမံၤဒိၣ်ထီၣ်တစဲးဖိလီၤန့ၣ် မၤတၢ်မူၤတၢ်ဘှီးဘျၢခံမံၤလီၤ, ပှ့ၤဝဲတန့ၢ်လၢၤဘၣ်မံၤလီၤ. အဃိန့ၣ်န့ၣ် တၢ်မူၤတၢ်ဘှီးန့ၣ် တမ့ၢ်မၤဂ့ၤပှၤဘၣ်. ပမိၢ်ပပၢ်သိၣ်ပှၤသီပှၤန့ၣ် ကျဲအိၣ်တဘျုးဘိ, ပဝဲပတတူၢ်လိာ်ဘၣ် မိၢ်ပၢ်ဟီန့ၣ် အဝဲသ့ၣ်တဖၣ်န့ၣ် ကဲဘၣ်သးစၢ် သ့ၣ်ညါတၢ်, အဝဲသ့ၣ်တဖၣ်လဲၤခီဖျိဘၣ်တၢ်, ပဝဲသးစၢ်သ့ၣ်တဖၣ်န့ၣ် ပတတူၢ်လိာ်မိၢ်ပၢ်တၢ်သိၣ်တၢ်သီဘၣ်, ဒီးလၢခံကတၢၢ်န့ၣ် ကဲထီၣ်တၢ်ကီတၢ်ခဲဒ် ကဲယအဲၣ်ဒိးတဲန့ၣ် ဒိၣ်ကတၢၢ်န့ၣ် မုၢ်မဟါကၢၤဘၣ်ဃးဒီးစီၤလ့သံသီသီ တၢ်ဂ့ၢ်တၢ်ကျိၤဖျါထီၣ်တဘျီဃီန့ၣ် ပှၤတဲဒၣ်သ့ၣ်တဖၣ်နာ်က့န့ၣ် ယကွၢ်ကဒါက့ၤလၢအမဲာ်သၣ်န့ၣ် မၤသးမိၢ်လံၤမိၢ်ကၠီၣ် တအိၣ်ဒီးတၢ်သူၣ်ကညီၤသးကညီၤ, တအိၣ်ဒီးတၢ်ဒိသူၣ်ဒိသးဘၣ်. နီၢ်နီၢ်န့ၣ် တမုၢ်ဂ့ၤတခွါဂ့ၤ ပှၤသံတဂၤဘျီန့ၣ်န့ၣ် ပတၢ်စံးတၢ်ကတိၤသ့ၣ်တဖၣ်န့ၣ် ပဘၣ်ကတိၤအီၤသညိးသပှၢ်က့ၤမးနီၤ. ကတိၤတၢ်လၢန့ၣ် ကၠိကၠိလ့ကၠိကၠိ မၤသးလၢတၢ်န့ၣ် တၢ်အံၤ တၢ်နာ်န့ၢ်အီၤနာ်က့န့ၣ် တအိၣ်ဒိၣ်ဒိၣ်ယံၤဘၣ်. အဃိန့ၣ်ဒီး တၢ်စီၤလ့အဝဲအိၣ်မူအီၤန့ၣ် အိၣ်မူအီၤလၢဖုဖံဖိ, အဝဲန့ၣ် တဲဒၣ်ဖုဖံဖိရ့ပှၤသ့ကိးဂၤဒဲး, သံတဘျီဃီယဲန့ၣ်န့ၣ် ပှၤကမၢကမၣ်စ့ၢ်ကီး ဒ်သိးဟဲပံဖိန့ၣ်, ဟဲပံဖိန့ၣ် အဝဲသံလီၤအုးသံတဘျီဃီဒီး တၢ်သီလၢခံတၢ်သံဂၤမံၤဂၤမံၤယဲန့ၣ်မး မ့မ့ၢ်လၢအစ့မူအီၤဒီး အဝဲသံလီၤတၢ်ဟးလီၢ်ပူၤ, အဝဲန့ၣ်ဟီန့ၣ်န့ၣ် တမ့ၢ်ပှၤကၢသံအီၤလၢၤဘၣ်, မ့ၢ်မၤယၤလၢကၢသံလီၤသးက့လၢ ပကဲထီၣ်ပိာ်ခွါဒီတဂၤဘၣ်တကံလိနီၤ ကတၢၢ်တၢၢ်ဘၣ်ကၢသံလီၤက့ၤသးဒ်န့ၣ်ဒုး ယဲယတမၤဘၣ်တၢ်မူပူၤ, မ့မ့ၢ်လၢတၢ်မၤသံလီၤကစၢ်သးကန့ၣ်တခါန့ၣ် အဝဲန့ၣ် ပကဲပိာ်ခွါနာ်က့န့ၣ် ပတဘၣ်မၤဘၣ်, ပကဲပိာ်မုၣ်နာ်က့ ပတဘၣ်မၤမး, တၢ်မၤသံလီၤသးဒ်န့ၣ်တကလုာ်န့ၣ် တဂ့ၤဘၣ်. ဒီးကဲထီၣ်က့ၤတၢ်ကီတၢ်ခဲ တၢ်ဆိကမိၣ်လၢဟံၣ်ဖိဃီဖိအဂီၢ် ဘၣ်လဲၣ်ဒီးနအိၣ်မူဒီး နအိၣ်ဒီးတၢ်ဖံးတၢ်မၤ အိၣ်ဒီးဟံၣ်အိၣ်ဒီးဃီ အိၣ်ဒီးမနုၤမနုၤခဲလၢာ်ခဲဆ့ဒီး တနီၤနီၤတဲဝဲလၢတၢ်အဲၣ်တၢ်ကွံ, တၢ်အဲၣ်တၢ်ကွံနာ်က့န့ၣ် နမ့ၢ်တမၤဃုာ်ဒီးတၢ်မူၤတၢ်ဘှီးဘၣ်န့ၣ် တၢ်အဲၣ်တၢ်ကွံန့ၣ် အလီၤဖးတသ့ဘၣ်. တၢ်အဲၣ်တၢ်ကွံအပူၤ နလဲၤမၤဃုာ်ဒီးအဝဲန့ၣ် အဝဲန့ၣ် နလဲၤမၤဃုာ်ဒီးတၢ်မူၤတၢ်ဘှီးဒီး တမ့ၢ်ထဲတၢ်အဲၣ်တၢ်ကွံဘၣ်. မုၢ်ကျိၤဝဲၤကွာ်ဂ့ၤ ထံရူၢ်ကီၢ်သဲးဂ့ၤန့ၣ် တၢ်မူၤတၢ်ဘှီးမ့ၢ်ဒိၣ်စိဘျီန့ၣ် နမၤတၢ်တမုာ်နီတမံၤလၢၤဘၣ်. နမၤသးအီၣ်တၢ်မူၤတၢ်ဘှီး နတၢ်အိၣ်မူန့ၣ် ကကတၢၢ်ကွံာ်လၢတၢ်မူၤတၢ်ဘှီးဒ်န့ၣ်မးနီၤ. အဃိန့ၣ်န့ၣ် ပမ့ၢ်ပာ်တၢ်အဲၣ်တီဂ့ၤန့ၣ် ပတဘၣ်ပာ်နီၣ်ဂံၢ်တၢလၢတၢ်မူၤတၢ်ဘှီးဘၣ်. ပိာ်ခွါတနီၤနီၤ ပိာ်မုၣ်တနီၤနီၤန့ၣ် အဝဲသ့ၣ်တဖၣ်မ့ၢ်အိးထီၣ်သံးတခွးမးတဲဒၣ်ဘူၣ် တၢ်န့ၣ် ပတကဲလၢပိာ်ခွါလၢဃ့အဲၣ်တၢ်ဘၣ်, သံးဃ့အဲၣ်တၢ်လီၤ. ကလဲၤတဲလၢတၢ်အဲၣ်တီဒီးကစၢ်ဒီး ဘၣ်လဲၤအိးထီၣ်သံးမးမနုၤလီၤ မ့ၢ်ဧါ, လဲၤအိးထီၣ်ကသံၣ်ကသီမးမနုၤလီၤ ခီမ့ၢ်တအိၣ်ဘၣ်. အဃိန့ၣ် ပမ့ၢ်အဲၣ်ပှၤတဂၤန့ၣ် ပအၢၣ်လီၤ တလၢတအိၣ်ဒီးတၢ်မူၤတၢ်ဘှီးဘၣ် ပဘၣ်မၤလိဒ်န့ၣ် ဒီးတနီၤနီၤန့ၣ် မိၣ်သးတဲဒၣ်တဲဒၣ်တဘူၣ်ဘၣ် ဘၣ်အီၣ်တၢ်မူၤတၢ်ဘှီးမးတဲဒၣ်ဘူၣ် တၢ်ဒ်န့ၣ်သ့ၣ်တဖၣ်န့ၣ် တမ့ၢ်သွံၣ်လၢအဒူဘၣ်မးနီၤ. ဒ်သိးကခဲအံၤန့ၣ် သံဒၣ်ဝဲမုာ်မုာ်ဒီးမိၣ်သးသံဝဲမၤဘၣ်ဝဲလဲၣ် တံၤဒဲးနီၤ တၢ်စီၤလ့နီၤ မိၣ်သးသံဒီး တၢ်တူၢ်ဘၣ်ဝဲကစၢ်ဒၣ်ဝဲန့ၣ် ပမ့ၢ်အိၣ်ဘၣ်လၢအလီၢ်နာ်က့န့ၣ် ပကတူၢ်ဘၣ်က့လီၤ. တၢ်တူၢ်ဘၣ်န့ၣ် ခးစၢ်ကဲး တၢ်လၢခးစၢ်ကဲးန့ၣ် အဝဲန့ၣ်ကီဒိၣ်မး ဒီးခးစၢ်ကဲးန့ၣ် အဝဲန့ၣ်မ့ၢ်တၢ်တခါလၢ အလီၤပျံၤစ့ၢ်ကီးဒိၣ်မး. ခးစၢ်ကဲးန့ၣ် နမၤမ့ၢ်တသ့ဘၣ်န့ၣ် ဒ်အံၤလီၤ သးသမူသ့ၣ်တဖၣ်န့ၣ် ဘၣ်လီၤမၢ်ကွံာ် ပှၤတူၢ်ဘၣ်ပှၤသ့တူၢ်လၢကိးဂၤဒဲးလီၤ. နာ်က့တုၤလၢတူၢ်တန့ၢ်ခီၣ်တကဲလၢၤဘၣ်ဒ်သိး စီၤလ့တဂၤတၢ်သံဂၤဒၣ် ခီၣ်ထံးဒ်ယနာ်တသ့ဘၣ်. မနုၤဃိလဲၣ်န့ၣ် ယကွၢ်လီၤတဘျီဃီန့ၣ် မ့မ့ၢ်လၢဃိထံန့ၣ် ပဘၣ်ဃိထံသ့မး ဒီးအဝဲတဲလၢသးလၢကၢသံလီၤသး အတၢ်သံတခါအံၤအိၣ်တမျိုးတပၢ်လီၤပျံၤလီၤဖုးဒီး မဲာ်သူမဲာ်သၣ်န့ၣ် ဘၣ်ဒုးဘၣ်ဒၢးဘၣ်ညါန့ၣ်ဒီး ပှၤသံပှၤကၢသံလီၤသးဒီး အိၣ်ဝါပၢၢ်ဘီငီကလာ်လီၤမး. ပှၤကၢသံသးသွံၣ်ကတၢၢ်ထံကတၢၢ်န့ၣ် အိၣ်ဘီဘီလီၤ တဘၣ်ဒိဘၣ်ထံးနီတမံၤ စုဒ့တအိၣ်လၢမဲာ်ညါနီတဂၤဘၣ်, တဆ့ၣ်နီၤကျံၤလီၤခီၣ်ကါနီတဂၤဘၣ်, မ့ၢ်တၢ်သံန့ၣ်မးနီၤ တၢ်ပထံၣ်ဘၣ်တဘျုးဂၤပှၤကၢသံလီၤသးန့ၣ်, အါတက့ၢ်န့ၣ် အိၣ်ဖးထီပၠီစိၣ်တံၢ်လၢ်လၢ်, အဃိန့ၣ် တပူၤပူၤဒီး အဝဲနာ်က့အမုၢ်နံၤကတၢၢ်သ့ဧါ, နာ်က့န့ၣ် တၢ်ဂ့ၢ်ဝဲနမၤကတၢၢ်တသ့ဒံးဘၣ်, စီၤလ့ကစၢ်မၤသံလီၤသးလီၤန့ၣ် သုမၤကတၢၢ်တသ့ဒံးဘၣ်မး, မ့ၢ်ဘၣ်မနုၤဃိလဲၣ်န့ၣ် စီၤလ့နာ်က့ အဝဲမ့ၢ်စ့ၢ်ကီးပှၤတဂၤလၢ ပှၤအဲၣ်ဘၣ်အီၤဒီဒူၣ်, တံၤသကိးအိၣ်ဒီဒူၣ်ဒီး ပှၤကလူၤတၢ်ဂ့ၢ်တၢ်ကျိၤအိၣ်အသနီၤ, လၢသံတၢ်ဂ့ၢ်ဝဲအံၤဝဲအံၤဒီး အဝဲတဲတမှံတဲကၠီၤကျိာ်ဒၣ်တဲဝဲလၢ ပှၤဟဲလူၤသးယဲၢ်ဂၤ ကါယဲၢ်ခိၣ်ဧါဃုခိၣ်ဧါန့ၣ်ဒီး နခါန့ၣ်ဒုးတမ့ၢ်လၢ မ့ၢ်မိၢ်တဲမးပနၢ်ဟူဝဲဒၣ်အဖံတဲဝဲလီၤ, ပလဲၤဟံးတၢ်ကစီၣ်ပကနၣ်လၢအဖံတဲဝဲလီၤမး, ပှၤညီနီၤတဲဝဲဒၣ်န့ၣ် လဲၤကနၣ်လၢမ့ၢ်မိၢ်တဲ, မ့ၢ်မိၢ်တဲဒၣ်န့ၣ် ယတကနၣ်ဘၣ်, ယတကနၣ်ကြီဘၣ်ပှၤရှဲနာ်က့ အဝဲတဲတၢ်မနုၤမနုၤတၢ် အဝဲတဲဝဲထံကီၢ်ဂ့ၢ်တဂၤန့ၣ် မၤဝဲတဂၤန့ၣ် တၢ်တဲဝဲမ့ၢ်သ့ဒီးတဲဝဲလီၤန့ၣ် နကနၣ်မ့ၢ်တသ့ဘၣ် လဲၤကနၣ်တၢ်တဂ့ၤ, ပှၤလၢကနၣ်ဝဲသ့ဒီးလဲၤကနၣ်ဝဲ နကနၣ်မ့ၢ်တသ့ဘၣ်လီၤ လၢနဂီၢ်ကဲထီၣ်တၢ်ဆိၣ်မး, နလဲၤဆိၣ်ဝဲဘျီ အဝဲဟဲက့ၤဆိၣ်နၤလီၤသၢ, အဃိန့ၣ်န့ၣ် မၤဘူၣ်တဂ့ၤ. အဝဲသ့ၣ်တဖၣ်တၢ် နကနၣ်မ့ၢ်တမုာ်ဘၣ်ဒီး ဟးဆှဲးကွံာ်လီၤ. ပှၤတၢ်ကစီၣ်မ့ၢ်ဂ့ၤ ပှၤတၢ်ကတိၤမ့ၢ်ဂ့ၤ, သုတဘၣ်ဂုာ်ကျဲးစၢးလၢလဲၤ comment တဘျီဃီတဂ့ၤ, ဒီးတၢ်တဘၣ် judge တဘျီဃီတဂ့ၤ, တၢ်ဖံးတၢ်မၤန့ၣ် တၢ်တခါယဆၢတဲာ်လီၤ ပှၤကၢသံလိာ်သးလီၤ, တဘၣ်မၤကြီတဂ့ၤ, ခဲကကမၣ်ဖးဘုးသ့. ဒ်သိးယဲန့ၣ် ယတမၤဒ်န့ၣ်ဘၣ်. ဘၣ်မနုၤဃိလဲၣ် ပှၤတဂၤကၢသံလိာ်သးမ့ၢ်ဂ့ၤ, မၤသံမ့ၢ်ဂ့ၤ, အဂ့ၢ်ကျိၤန့ၣ် မ့မ့ၢ်လၢဃိထံန့ၣ် နကဘၣ်ဃိအမူနီၤ, အသံဒ်လဲၣ် အပိၢ်အပၢ်ဒ်လဲၣ် ဘၣ်ဒိတၢ်ဂီၤတၢ်ဖီၣ် ဒီးအိၣ်လၢကၠီၣ်တဲၣ်ကီၢ်ပူၤသံန့ၣ် ဘၣ်ကိးကၠီၣ်တဲၣ်ပၢၤကီၢ်, ကဘၣ်ဟဲသမံသမိး ကဘၣ်တၢ်မူၤတၢ်ရၢ်န့ၣ် ကဘၣ်ထီၣ်လၢကၠီၣ်တဲၣ် အတၢ်သိၣ်တၢ်သီသ့ၣ်တဖၣ်အပူၤ နမ့ၢ်လဲၤလၢတၢ်သိၣ်တၢ်သီဒ်န့ၣ်မးနီၤ, နဘၣ်မၤဒ်န့ၣ် သပှၢ်ကတၢၢ်. အဃိန့ၣ် အဝဲန့ၣ် အဃိန့ၣ် အဝဲန့ၣ် ယဆိကမိၣ်ကမီၤ ယဆိကမိၣ်န့ၣ် လဲၤယီယီနီၤ, တၢ်ဂ့ၢ်ဝဲဒ်သိးပတဲန့ၣ် တၢတခါသံလံန့ၣ် သံဒၣ်ဝဲ, နာ်က့တၢ်ဂ့ၢ်တၢ်ကျိၤန့ၣ် ကဟဲက့ၤဖျါထီၣ်ကယီကယီမး, တၢ်ဂ့ၢ် ယနာ်သပှၢ်ကတၢၢ်လၢတၢ်ဂ့ၢ်တၢ်ကျိၤ ကဘၣ်အိၣ်တခါခါလၢတၢ်သံတခါအံၤအလီၢ်ခံမးနီၤ, လၢယၤတဂၤယတၢ်ထံၣ်န့ၣ် အဝဲန့ၣ် ယတၢ်ဆိကမိၣ်ဒၣ်ဝဲလီၤမး, မ့ၢ်ကမၣ်ဒီးကမၣ်သ့လီၤ. ဒီး ပတအဲၣ်ဒိးလီၢ်ကီလၢပှၤသးစၢ်န့ၣ် အဝဲအံၤန့ၣ် ပဘၣ်က့ၤကွၢ်ကဒါက့ၤ သုးခိၣ်စၣ်အီၤ သုးခိၣ်စၣ်ကၠီလါ ကၠီခဲန့ၣ် အဝဲန့ၣ်ဘၣ်ဃးဒီး စၣ်ကၠီလါ DKBA တၢ်မူၤတၢ်ဘှီးအါကတၢၢ်လီၤ. တၢ်မူၤတၢ်ဘှီးအါကတၢၢ်လီၤ. ကၠီခဲန့ၣ် ယလဲၤအိၣ်ဘၣ်က့ၤ လၢညါက့ၤန့ၣ် အိၣ်သီခါဖၠၣ်တဖျၢၣ်လၢထံကျိဝါန့ၣ် အဝဲန့ၣ် ပလဲၤအိၣ်ဖဲန့ၣ် ပသ့ၣ်ညါသ့ၣ်, ဒီးခဲခဲဘျီန့ၣ် အိၣ်ထဲ ဃဲသဲယိၣ် အိၣ်ထဲတၢ်မူၤတၢ်ဘှီး အိၣ်ထဲတၢ်တၤကျိၣ်တၤစ့သ့ၣ်တဖၣ်န့ၣ် အလီၢ်ကျဲလီၤ. အဃိန့ၣ်န့ၣ် ပပှၤကလုာ်တၢ်လီၢ်ကဲထီၣ်က့ၤတၢ်လီၢ်သ့ၣ်တဖၣ်လၢ ပတကြၢး ပတဆိကမိၣ်ဘၣ်. တနီၤနီၤကလဲၣ်တဲဝဲဒၣ် စီၤလ့န့ၣ် အတမ့ၢ်ဝဲဒၣ် အတကဲထီၣ်ဝဲ KNA ဘၣ်, အတကဲဝဲဒၣ် မတၤဂၤထံၣ်လဲၣ်, နနၤ, တကဲ KNA ဘၣ် တကဲ BGF ဘၣ်, အဝဲတကဲဘၣ်နာ်က့န့ၣ် အဝဲကဲဝဲဒၣ် အဝဲန့ၣ် BGF ကဲပရံသးအိၣ် KNA ကဲပရံသးအိၣ်မး ပှၤတဒူၣ်န့ၣ်. အဃိန့ၣ်န့ၣ် နကလဲၤပာ်ပနီၣ်ပှၤတဂၤကဲ BGF ပှၤတဂၤကဲ KNU တသ့ဘၣ်, တၢ်လၢနကဲဝဲဒၣ်တၢ်ဃံတၢ်လၤ အကစၢ်န့ၣ် နဘၣ်လဲၤခဲလၢာ်လီၤ. ပှၤကွဲမုာ်နၤ နဘၣ်လဲၤမုၢ်ဂဲၤတိၢ်န့ၣ် ပှၤအီၣ်ကွီၢ်ဒဲးလီၤမး. အဃိန့ၣ်န့ၣ် ဒ်သိးကသံၣ်တခါလီၤ. အံၤန့ၣ် ပှၤကညီတနီၤကအိၣ်ဝဲဒ်အံၤဒ်ဘၣ်, ပတၢ်အိၣ်မူပမ့ၢ်မၤဖုၣ်ဖှံဖိ ပှၤတဂၤအံၤန့ၣ် အကစၢ်ကၢသံလိာ်သးလီၤန့ၣ် တၢ်ဂ့ၢ်ဖိဖဲန့ၣ်လီၤန့ၣ်ဒီး ပှၤလၢနာ်ညီတၢ်သ့ၣ်တဖၣ်ဒီး တမ့ၢ်ဝဲန့ၣ် ပှၤတဲဒၣ်သ့ၣ်တဖၣ်အံၤဒီး မ့ၢ်မၤကၢသံလိာ်သးလီၤန့ၣ်ဝံၤ နာ်က့ ပမ့ၢ်အိၣ်မူအီၤဖုၣ်ဖှံဖိ ညီညီဖိဒ်န့ၣ်န့ၣ် ပတၢ်လဲၤထီၣ်လဲၤထီတအိၣ်ဘၣ်. ပကစၢ်ဒၣ်ဝဲဘၣ်ဃုသ့ၣ်ညါအီၤ ပကစၢ်ဒၣ်ဝဲဘၣ်တၢ်သံတခါအံၤန့ၣ် မ့ၢ်ဧါ လီၤနာ်က့ဧါန့ၣ် နကစၢ်ဒၣ်ဝဲဘၣ်သံကွၢ်လီၤဆိနသးဒီး သမံသမိးလီၤဆိနသး အဝဲန့ၣ် နဘၣ်ဃုသ့ၣ်ညါတဆီတဆီ တဖုဖုမး တၢ်ဟူထီၣ်တဘျုးသီလံဒီး ကၢ်သိးကၠီလီၤအဲၣ်နာ်က့ဒီး တမုာ်တခွးဒီး တဲလီၤတၢ်မးမးဒီး နကွၢ်ကဒါက့ၤလၢတဲလီၤတၢ်ဖိစၢ်န့ၣ် တဘၣ်သူၣ်ဘၣ်သးဝဲဒၣ် အဝဲန့ၣ် အတခွါစီၤလ့က့ၤဒီး တၢ်န့ၣ် စီၤလ့တၢ်အိၣ်ယသးကွၢ်ကၠူၣ်လၢအယံၤလီၤတဲဝဲဒၣ် နီၢ်နီၢ်န့ၣ် တမုာ်တခွါပဖိပလံၤပဒီပုၢ်ဝဲၢ် ပတၢ်ပကလဲၤမ့ၢ်ကမၣ်န့ၣ် ဘၣ်တဲလိာ်သးမး စီၤလ့တၢ်န့ၣ် ခဲကန့ၣ် ကကဲတၢ်ဖးထီမၤတဂ့ၤ တၢ်မူၤတၢ်ဘှီးဘၣ်တဲလိာ်သး ဘၣ်သိၣ်လိာ်သးမး ကွၢ်လိာ်သးလၢယံာ်ယါန့ၣ် ဒ်ဒၣ်မၤပာ်ဝဲလဲၣ်. အဃိန့ၣ်န့ၣ် ပကနၣ်တၢ်ဃီ ကၠီလီၤအဲၣ်တဲဒၣ်န့ၣ် တခါတခါတခါန့ၣ် ဘၣ်ဆၣ်တၢ်စံးတၢ်ကတိၤန့ၣ် ပပာ်ဖျါထီၣ်တၢ်သူၣ်အုးသးအုး ဘၣ်ဆၣ်လၢပပူၤန့ၣ် အဝဲန့ၣ် အိၣ်ထဲတၢ်သူၣ်ခုသးခုဒီး တမ့ၢ်ဘၣ်မး. အဃိန့ၣ် ဘၣ်မၤမနီၣ် ကၠီလီၤအဲၣ်မိၢ်နာ်က့ တဲဒၣ်နာ်က့ မၤသးလၢသူၣ်ခုသးခု တၢ်သူၣ်အုးသးအုးဆၢကတီၢ်န့ၣ် ပဘၣ်အိၣ်ဒီး တၢ်သူၣ်အုးသးအုး ပှၤတဂၤမ့ၢ်တပိာ်ကျိၤပိာ်ကျဲ အိၣ်တၢ်ဟးလီၢ်ပူၤ မံဖဲန့ၣ် အီၣ်ဖဲန့ၣ် လဲၤဖဲန့ၣ် လၢကၠီကီးသီတီၢ်ပူၤန့ၣ် မ့ၢ်တၢ်မနုၤဘၣ်အသး လၢလၢညါကတအိၣ်မူယါန့ၣ်ဘၣ် တၢ်အိၣ်မူဒ်န့ၣ် ပကဲမိၢ်ကဲပၢ်န့ၣ် ပဘၣ်ကွၢ်တဘျီဃီ ဖိတဂၤလိၣ်ကမၣ်ဒ်လဲၣ် ပမ့ၢ်ဘၣ်ကိးနီၣ်ပၢၤကီၢ်ဒီးကိး ပမ့ၢ်ဘၣ်ကိးနီၣ်ကသံၣ်သရၣ်ကိး ပျုၢ်ထီၣ်လံ မ့ၢ်ဘၣ်ပျုၢ်ဒီးကိးနီၣ်လၢပှၤပျုၢ်တၢ်ဆါဟံၣ်ဒီးကိးမး တခါခါလၢအဝဲတၢ်အိၣ်မူအဂီၢ်န့ၣ် ပကဲမိၢ်ပၢ်ပဘၣ်ဒီသဒၢအီၤ ပဘၣ်ဒီသဒၢအီၤ ယထံၣ်ဒ် တမ့ၢ်လၢယပာ်ဒ့ၣ်ပာ်ကမၣ် ကၠီလီၤအဲၣ်မိၢ် ကၠီလီၤအဲၣ်သ့ၣ်တဖၣ်န့ၣ်ဘၣ် နာ်က့ဒီးကဲတမုာ်တခွါလီၤမးနီၤ. တမုာ်တခွါ နကစၢ်ဟံၣ်ဖိဃီဖိဒၣ်လဲာ် နကွၢ်မ့ၢ်တတုၤဘၣ်ဘျီဒီး ပှၤဃၣ်ဃၢၤဒ်လိၣ်တဲလၢၤဝဲလဲၣ် နကွၢ်န့ၢ်ဝဲလဲၣ်. တမ့ၢ်လၢယထီဒါဒီး တမ့ၢ်လၢယတဲပှၤကညီနီတဂၤဘၣ် တၢ်မနုၤဃိလဲၣ်န့ၣ် တၢ်စီၤလ့န့ၣ် ပကဲပရံသးက့လီၤ. ဒ်သိးယတဲန့ၣ် ပကွၢ်တၢ်ဂီၤမူလၢအဝဲစးထီၣ်သီသီ လၢအမူဂဲၤတိၢ်အလဲၣ်မတၤလဲၣ် ပီးလါစ့ဖီခံ လဲၤဝံၤလဲၤဝီၤဒိတၢ်ဂီၤမူဒီး ကၠီလီၤအဲၣ်န့ၣ် လၢန့ၣ် ဆၢဆၢလီၤ ကၠီမိၢ်လိၣ်န့ၣ် ကၠီတမီၢ်လံဘၣ်. ကၠီလီၤအဲၣ်နာ်က့ ပကွၢ်တၢ်ဂီၤမူလၢစးထီၣ်ဒိတၢ်ဂီၤမူဒီး ကၠီမိၢ်လိၣ်န့ၣ် လၢပျၢၤန့ၣ် ဒီးခူၣ်ဖၢဃီၤဃီၤဖိတဘ့ၣ်န့ၣ် နတုၤလီၤလၢမုၢ်မဆါတနံၤညါအံၤန့ၣ် ကွၢ်ပဟ့ၣ်ဂံၢ်ဟ့ၣ်ဘါလီၤ. စီၤလ့သ့ၣ်တဖၣ်နာ်က့ ပကွၢ်တၢ်ဘၣ်ဂ့ၢ်ဂုာ်အိၣ် ဒီးတၢ်အဲၣ်တီမုၣ်န့ၣ် လီၤဖးဝံၤက့ၤထံၣ်လိာ်သး လီၤဖးဝံၤက့ၤထံၣ်လိာ်သး မၤဝံၤမၤဝီၤဒီး အတၢ်ဂ့ၢ်မး တမ့ၢ်ဘၣ်ဃးပှၤဒီး ပှၤလီၤဖးလီၤဖးဘၣ်ဃးလၢဘၣ်မနုၤလီၤမ့ၢ်ဧါ. နာ်က့လၢတၢ်သံတခါအံၤလၢကတၢၢ်တခါအံၤန့ၣ်ဒီး တၢ် လီၤဆိကမိၣ်လၢပဂီၢ်က့ၤ ပထုးထီၣ် ပဟ့ၣ်ထီၣ်ပတၢ်ထံၣ်သ့လီၤ မ့ၢ်ဧါနီၤ. ပတၢ်ထံၣ်ဘၣ်လၢအသံ အသံဒ်အသ့ဧါန့ၣ် ပှၤထံၣ်နီၤ နကလဲၤတဲဘျီကီး ကၢသံလိာ်သး တမ့ၢ်နထံၣ်လၢမဲာ်နီတဂၤ ပှၤတထံၣ်လၢမဲာ်နီတဂၤ ကၢသံလိာ်သးမ့ၢ်ဧါ. အဝဲတဂၤန့ၣ် အတခွါမ့ၢ် တၢ်အဲၣ်တီမ့ၢ် ဒ့ခွါမ့ၢ် မီၤကၠီဧါ လဲၤဒိတကျိၤဝဲတြဲၤန့ၣ် တဲဝဲလၢကစၢ်လီၤ. ခံဝီသၢဝီမး ပှၤတဂၤကိးတဟူလီၤဒီး နကွၢ်မ့ၢ်ထံထံလၢတၢ်ဂီၤပူၤန့ၣ် လီၤဆိကမိၣ်က့ၤ ဒီးကွၢ်မ့ၢ်ထံထံဒီးမုၢ်နံၤကတၢၢ်, တၢ်လၢနမုၢ်နံၤကတၢၢ်မ့ၢ်န့ၣ် နအီနၤက့ၤနီၣ်တၢၤပူၤ နအီထံနီၣ်တၢၤပူၤန့ၣ် တတဒုးသံလီၤမး. တၢ်လၢနသံနမုၢ်နံၤကတၢၢ်န့ၣ် တဘၣ်ဃးလၢ အိၣ်ဒ့ခံအိၣ်ဒီဃီၤ မနၤက့ယသးကညီၤမး ကူကၤတၢ်ကူတၢ်ကၤသ့ၣ်တဖၣ်န့ၣ် တလီၤဂာ်လၢစိလ့ဘၣ်လီၤ. ပှၤညါလၢပှၤအိၣ်လၢကျဲကပၤ ပှၤကျိၣ်တအိၣ် ပှၤစ့တအိၣ် ဒ်သိး ပှၤတအဲၣ်အီၤတကွံအီၤအိၣ်လၢကန့ၣ် ဘီဘံၣ်ဘၣ်အၢ ဆ့ကၤဘၣ်အၢ ဒီးတၢ်အိၣ်မူဘၣ်လီၤပထွံလီၤယွၤ ပသ့လၢတၢ်မူၤတၢ်ဘှီးတၢ်န့ၣ်န့ၣ် က့ၤဘၣ်ဒိအံၤသူၣ်အံၤသးတမူယဲၢ်ဘၣ်မး. ပတဆိကမိၣ်လၢစီၤလ့န့ၣ် တၢ်အိၣ်မူလၢကလီၤတၢ်လီၤထွံလီၤယွၤတဘၢဘၢဘၣ်လၢတၢ်မူၤတၢ်ဘှီးန့ၣ်. အဃိန့ၣ်ဒီးပလီၢ်သး ခဲကဲန့ၣ် star two နာ်က့န့ၣ် တဟဲက့ၤထီၣ်ဘၣ်လၢၤဘၣ်ပှၤန့ၣ် star two န့ၣ် ကအိၣ်ဘၣ်ဝဲတဘျုးနံၣ်ညါ တၢ်တၢ်န့ၣ် တမ့ၢ်ပံၤတခါဒီး ကသံၣ်တခါ ကဲဝဲလၢ ဟီၣ်ခိၣ်ဒီတဘ့ၣ်ထီဒါဝဲ ပံၤဝါကမူၣ်တဒူၣ်န့ၣ်ဒီး အဝဲန့ၣ် တညီဘၣ် ပသ့ၣ်ညါလီၤအဂ့ၢ်အကျိၤ အဝဲဟးထီၣ်နာ်က့ ပှၤမတၤတဂၤမးလိာ်ကိးဘၣ်. အဃိန့ၣ် ဖဲနအိၣ်မူခါန့ၣ် အါအိၣ်ဒီးတံၤအိၣ်သကိးအါ ဖဲန့ၣ်ခါန့ၣ် ပှၤအဲၣ်နၤကွံနၤအါ star two မနုၤဒုထူ မနုၤဒုထူ မုၢ်နံၤခံဒီးနဘၣ်ကီဘၣ်ခဲန့ၣ် မတၤတဂၤမးတလဲၤကွၢ်နမဲာ်ဘၣ်. အဃိန့ၣ် ပှၤလၢအိၣ်ဒီးနၤန့ၣ် မ့ၢ်ဒၣ်ကစၢ်ယွၤလီၤ. အဃိန့ၣ် နအိၣ်လၢတၢ်လီၢ်တပူၤလၢ်လၢ်ဒီး ဘၣ်ပာ်ဒိၣ်ကစၢ်ယွၤလီၤ. ဘှီက့ၤတၢ်အိၣ်မူ ပဘၣ်ဘှီက့ၤ အဝဲန့ၣ်လီၤ. လၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်မး တုၤလၢပအီၣ်တၢ်မူၤတၢ်ဘှီးန့ၣ် ပတဲမးန့ၣ် သုမၤတၢ်သူၣ်ဝံၣ်သးဆၢတဘျီဘၣ်တဘျီန့ၣ် တၢ်အ့ၣ်လိာ်ဆိးက့လိာ်ကဲထီၣ်န့ၣ် ခီဖျိလၢတၢ်မူၤတၢ်ဘှီးလီၤ. မၤတဂ့ၤ တၢ်မူၤတၢ်ဘှီးန့ၣ် တုၤလၢနမၤဘျီန့ၣ် တမ့ၢ်လၢနသးဝံၣ်တၢ်သ့ နသးဝံၣ်တၢ်ဒူလၢၤဘၣ် တၢ်မူၤတၢ်ဘှီးသ့ၣ်တဖၣ်နုာ်လီၤမးဒီး နမၤတၢ်ဘူၣ်ဘျီန့ၣ် အဝဲန့ၣ်နကဲတၢ်မူၤတၢ်ဘှီးအကုၢ်မး. ပဖိပလံၤပတဲအီၤ ညါဖီန့ၣ်ဝဲ ပအီၣ်ဘၣ်က့ၤ ပအီၣ်ဘၣ်က့ၤ ပအီၣ်သ့က့ၤညါဖီ နာ်က့န့ၣ် တလူလီၤလူလီၤဘျၢၣ်ဘၣ်. ကသံၣ်သ့ၣ်တဖၣ်န့ၣ်က့ၤလၢပူၤကွံာ်ပအီၣ်ဘၣ်က့ၤ နာ်က့တလီၤလူလီၤမၤကွၢ်လီၤမး အဂ့ၤတဂ့ၤ အမ့ၢ်ဂ့ၤဒီးပဟံးန့ၢ်အီၤတဂ့ၤဘၣ် ပတဟံးန့ၢ်အီၤဘၣ်. နာ်က့ပမ့ၢ်ကဲသိးပံၤသူန့ၣ်ဂ့ၤမး ပှၤအ့ၣ်လူဟုဟုဟုန့ၣ် နကၣ်လီၤနပဲာ်လီၤဖးနဒုးအီလီၤဘျီဃီန့ၣ် အ့ၣ်လူတုၤလီၤ. ပံၤ အဝဲန့ၣ်ပံၤသူမး အဂ့ၤကိးမံၤဒဲးလီၤ ကသံၣ်ကသီသ့ၣ်တဖၣ်ပှၤတ့ဝဲနာ်က့ နဘၣ်သူမ့ၢ်သ့လီၤ. နသူမ့ၢ်သ့ဒီး တခွဲသီၣ်ယံၤစ့လီၤ ပယီၤတဲဝဲနီၤ. ဒီးအခွဲးအခွဲးမ့ၢ်အါဘျီဒီး နကဲထီၣ်တရံးဆၣ်လီၤ. အဃိန့ၣ် ဖိသ့ၣ်လံၤသ့ၣ် ယဲဒ် ကွၢ်လၢသုကတဲယၤန့ၣ် မ့ၢ်ဖါတံၢ်မုၢ်တီၢ်သးပှၢ်လံ တၢ်ဆိကမိၣ်တအိၣ်ဘၣ် မနုၤမနုၤ တမ့ၢ်ယတၢ်ပာ်သူၣ်ပာ်သးဒ်န့ၣ်ဘၣ်. ယဲယတၢ်ပာ်သူၣ်ပာ်သးန့ၣ် လိၤလိၤဖိလီၤ. စီၤလ့တဂၤဒီး ဒိၣ်ထီၣ်ထီထီၣ် ပှၤအဲၣ်ဘၣ်အီၤ ဒီးတၢ်ဖံးတၢ်မၤတမံၤလၢ်လၢ်န့ၣ် ဟးဒိတၢ်ဂီၤတၢ်ဖီၣ်မၤသကိးဝဲန့ၣ် လဲၤထီၣ်လဲၤထီဂ့ၤမး တမ့ၢ်လၢပှၤယိယိဖိလၢၤဘၣ်မး ခီပညီ ဒီးကတၢၢ်န့ၣ် ဘၣ်မၤကတၢၢ်က့ၤတၢ်အိၣ်မူကၢ်အံၤန့ၣ် လီၤဆိကမိၣ် လီၤဆိကမိၣ် လီၤသူၣ်ဘၣ်ဒိသးဘၣ်ဒိလၢသးစၢ်လၢအဂၤသ့ၣ်တဖၣ်အိၣ်မူဒံး ဒီးပှၤကညီဖိသ့ၣ်တဖၣ်လၢမၤအီၣ်တၢ်ဃံတၢ်လၤသ့ၣ်တဖၣ်န့ၣ် အါတက့ၢ်ပကွၢ်ပဟ့ၣ်ဂံၢ်ဘါလီၤမး မ့ၢ်ဘၣ်ဒီးပဟ့ၣ်ဂံၢ်ဘါ မ့ၢ်ကမၣ်ဒီးပနဲၣ်န့ၢ်အကျဲလီၤ. တူၢ်လိာ်တတူၢ်လိာ်ဟီဒီး တမ့ၢ်ပမူပဒါဘၣ် တမ့ၢ်အမူဒါဘၣ် အဝဲသ့ၣ်တဖၣ်ကဘၣ်မၤဝဲ တူၢ်လိာ်မ့ၢ်ဘၣ်ဒီးဂ့ၤလီၤ. ပမ့ၢ်သ့ၣ်ညါလၢစီၤလ့န့ၣ် အီၣ်တၢ်မူၤတၢ်ဘှီးလီၤထွံကဲန့ၣ် လၢညါက့ၤပတဲဒၣ်လီၤ စီၤလ့ဧၢ ကဲန့ၣ် ပတသ့ၣ်ညါလၢအဝဲကမၤ ဆိကမိၣ်အဝဲကမၤဝဲဒၣ်ပကၢ်သိး အဝဲန့ၣ် ပရဟိတသမါ မၤစၢၤတၢ်ဟးဝ့ၤဟးဝီၤ မၤအီၣ်မုၢ်ဂဲၤတိၢ်ဖိမနၤဖိ ကဲန့ၣ်မးဂ့ၤ ပဟ့ၣ်ဂံၢ်ဘါ ဒီးမုၢ်ဂဲၤတိၢ်န့ၣ်ဝံၤမး စီၤလ့ဖံမုၢ်ဂဲၤတိၢ်န့ၣ် ဘၣ်ဘၣ်န့ၣ်ဝံၤမး ဝံၤလီၤခဲလၢာ်လီၤ မုၢ်ဂဲၤတိၢ်န့ၣ် နာ်က့ဒီး တၢ်သံန့ၣ် လၢညါက့ၤယနီၣ်ထီၣ်ဘၣ်အိၣ်တဂၤ တဲဒၣ် အဝဲန့ၣ်ကဲဝဲဒၣ်ယတခွါမုၣ်လီၤ. ပအိၣ်ဖှံဘီလူၢ်န့ၣ် တၢ်န့ၣ်ကလဲၣ် အနီၢ်န့ၣ် အံၤန့ၢ်ဘၣ်အီၤတစဲးဖိဧါ အဝဲနာ်က့မုၣ်ကနီၤထီၣ်လံ မ့ၢ်ကပာ်တၢ်အဲၣ်တီဧါ ယတနီၣ်ဘၣ်ခဲလၢာ်ဘၣ် တၢ်အဲၣ်တီဒီး ခီပညီ ပှၤကကွဲးန့ၢ်အလံာ်ကန့ၣ် လၢတၢ်မုၣ်ကနီၤလံဒီး ဘျီဒီး မၤဘၣ်ဝဲလၢအနီၢ်ဒူအီၤလီၤဒီး တီတဲပာ်တၢ်အဲၣ်တီတဂ့ၤ မနုၤနၤနီၢ်ဒူဘၣ်လီၤဒီး မုၢ်ဟါခီအီသံလိာ်သး တၢ်န့ၣ်အသး ပှၤသးဒ်န့ၣ်တကလုာ်န့ၣ် အိၣ်ဒီဒူၣ်လီၤ. တမုာ်လီၤအီသံး ပှၤသးန့ၣ် ပှၤကိးပှၤသးပှဲၤနီၢ်ကီၢ်နီၤ ပှၤဒူၣ်န့ၣ်လဲၤမၤ နဂဲၤလိာ်ကွဲအီၤတဂ့ၤ ပှၤသးဒ်န့ၣ်သ့ၣ်တဖၣ် မ့ၢ်အဲၣ်ဒၣ်န့ၣ် အဲၣ်ဒၣ်နီၢ်ကီၢ်လီၤ. တုၤလၢမ့ၢ်အဲၣ်ဒိးမၤသံလိာ်သးနာ်က့ အတပျံၤတၢ်ဘၣ် ဒ်န့ၣ်မၤသံလိာ်သးလီၤ. အဃိန့ၣ် ပဆိကမိၣ် တၢ်အသးပှဲၤမး အီသံးလိာ်သး အိၣ်လၢယမဲာ်ချံပူၤ ပှၤအီသံးလိာ်သးဒီဒူၣ်အီၤ တနီၤနီၤဟဲက့ၤမူထီၣ်ကဒါက့ၤ တနီၤနီၤန့ၣ်သံ လၢညါကသရၣ်မုၣ်အိၣ်တဂၤအိၣ်ဖှံဘီလူၢ်န့ၣ် တၢ်သရၣ်မုၣ်လံဒီး တမ့ၢ်လၢဖိသၣ်သရၣ်မုၣ်လီၤကီကီဝါက့ၤ အပၢ်တဂၤန့ၣ် အ့န့ပူၤပှၤမနုၤမနုၤ ပတယၢၤထီၣ်ကၢထီၣ်ဘၣ်မး တၢ်လဲၤခီဖျိသ့ၣ်တဖၣ်လၢခံန့ၣ် သရၣ်မုၣ်န့ၣ်အီသံးလီၤကဒီးသး တၢ်သးပှဲၤမး ဘၣ်ဃးလၢတၢ်အဲၣ်တိထံအီၤန့ၣ် တဲနၤ တလီၤဆီဒီး နစံၣ်ကဲခုၣ်ပလဲၤခုၣ်န့ၣ် တိလၢတၢ်ကိၢ်န့ၣ် တဲနၤ လီၤကပုာ်မှးတဂၤန့ၣ်. အဃိန့ၣ်ဒီး နီၣ်ဂံၢ်တၢတထံၣ်န့ၣ် ပဘၣ်ဆှၢဝဲဒၣ်စီၤလ့န့ၣ် လၢတၢ်ဂ့ၤတၢ်ဝါန့ၣ် နထုကဖၣ်သးကမဲဒီး လၢခံနတတူၢ်ဘၣ်လၢၤဘၣ် တၢ်ကီတၢ်ခဲတၢ်နးတၢ်ဖှီၣ် ဒ်သပှၢ်ဟီၣ်ခိၣ်ချၢတူၢ်ဘၣ်ဝဲန့ၣ်လၢၤဝဲလဲၣ် တၢ်လဲၤပူၤကွံာ်လံ. အိၣ်ဂ့ၤလၢနၤဒီးပှၤသ့ၣ်တဖၣ်န့ၣ် ပဘၣ်ဟံးန့ၢ်က့ၤတၢ်မၤလိ. တၢ်ခဲလၢာ်ခဲဆ့န့ၣ် ပကဘၣ်သ့မၤလိန့ၢ်တၢ်, ဟံးန့ၢ်တၢ်မၤလိ တၢ်တခါအံၤဂ့ၤ, တၢ်တခါအံၤတဂ့ၤဘၣ်, တၢ်တခါအံၤန့ၣ်ကြၢး, ဒီးတၢ်တခါအံၤတကြၢးဘၣ်, တၢ်တခါအံၤန့ၣ် ဘၣ်လိာ်သးဒီးတဘၣ်လိာ်သးဘၣ်န့ၣ် ပဘၣ်ဟံးန့ၢ်က့ၤတၢ်မၤလိန့ၣ်လီၤ. ဖိသ့ၣ်လံၤသ့ၣ်, အိၣ်ဒံးလၢနၤပှၤပအိၣ်မူသ့ၣ်တဖၣ်န့ၣ် ပတသ့ၣ်ညါပမုၢ်နံၤမုၢ်သီနီတဂၤဘၣ်, ပကလဲၤဒ်လဲၣ် ပကက့ၤဒ်လဲၣ်, နာ်က့ပှၤကိးဂၤဒဲးန့ၣ် ကဘၣ်က့ၤ, ပှၤကိးဂၤဒဲးန့ၣ် ကဘၣ်နုာ်လီၤလၢတၢ်ပူၤ ကဘၣ်အိၣ်လၢတၢ်ပူၤဒ်သိးထီကလဲာ်န့ၣ်လီၤ. အဃိန့ၣ် မုၢ်တနံၤန့ၣ် နၤ ပက့ၤကၠီၤမနုၤမနုၤမးတသ့ဘၣ်. နတၢ်ထူးတၢ်တီၤအိၣ်ထဲလဲၣ်, နစ့အိၣ်ထဲလဲၣ်, နထူအိၣ်ထဲလဲၣ်, ပှၤဘ့ၣ်လီၤနတၢ်ကၠီလီၤ, ပှၤဟံးနၤနီတခါဘၣ်. ဘၣ်မနုၤအဃိလဲၣ်န့ၣ် မုၢ်တနံၤဒၣ်လဲာ် နဃံနကွဲသ့ၣ်တဖၣ်န့ၣ် ကလီၤမၢ်ကွံာ်လီၤ. အဃိန့ၣ်န့ၣ် ပက့ၤကၠီၤသ့ဒၣ်တခဲလၢပတၢ်အိၣ်မူပူၤန့ၣ် ပကပာ်တ့ၢ်တၢ်မနုၤလၢအဂ့ၤလဲၣ် လၢပပှၤကလုာ်အဂီၢ်, ပပာ်တ့ၢ်တၢ်မနုၤသ့လဲၣ် လၢပပှၤကလုာ်အဂီၢ်. ပှၤတဂၤအံၤဒီးအီသံလိာ်သးနာ်က့ဒီး အီသံလိာ်သးလၢ အဝဲန့ၣ် ခီပညီ အကဲဘျုးကဲဖှိၣ်, ကၢသံလိာ်သးနာ်က့ဒီး ကၢသံလိာ်သးလၢကဲဘျုးကဲဖှိၣ်, မ့ၢ်အိၣ်ညါလဲၣ် ဒ့ၣ်အိၣ်ညါလဲၣ် ကမၣ်ယဲဒ် ယအိၣ်မူဟီၣ်ခိၣ်ချၢဒ် ယ ကသိးမတၤလဲၣ် နီၢ်ဖီလာ်တဂၤန့ၣ် မ့ၢ်ကၢသံလိာ်သးန့ၣ် အဝဲကဂ့ၤဒိၣ်တၢ်ဂၤန့ၣ်, တကၢသံလိာ်သးဘၣ် ပှၤတဒူၣ်န့ၣ်သးမးမး ကသိးပှၤန့ၣ် တဘျီခီန့ၣ် မ့ၢ်သ့မ့ၢ်ဘၣ်န့ၣ် ဘၣ်ကၢသံလိာ်သးကြီသ့ နာ်က့ဒီး ပကွၢ်ကဒါက့ၤ ပကကၢသံလိာ်သး ပတမၤကမၣ်တနီတမံၤက့ဘၣ်. စီၤလ့တဂၤဒီး ကၢသံလိာ်သးဒ်အံၤဒီး ခီပညီ လၢခံတဘၣ်ဝး တၢ်အိၣ်မူလၢခံတဃၣ်မ့ၢ်ဟဲကတၢၢ်လၢနာ်က့ဒီး ထံၣ်ဘၣ်လၢတဂ့ၤယါနီၤ တၢ်သ့ၣ်တဖၣ်အံၤ, တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဘၣ်မူဘၣ်မၤ တၢ်လၢအတဂ့ၤ တၢ်လၢအတဝါသ့ၣ်တဖၣ်န့ၣ်ဒီး တူၢ်ဘၣ်လၢတဂ့ၤ တတူၢ်ဘၣ်ဝဲလၢၤက့ဘၣ်ခဲ တၢ်ဆူးတၢ်ဆါသ့ၣ်တဖၣ်န့ၣ်, သံဒၣ်ဝဲမုာ်မုာ် လဲၤဒၣ်မုာ်မုာ် အဖံဒုးအဲၣ်ဝဲ ဒီးအဖံဒုးအဲၣ်ဘၣ်အီၤဒီး ပှၤက့ၤပာ်လၢအဖံအိၣ်န့ၣ် နာ်က့န့ၣ် တၢ်မူးတၢ်ရၢ်လၢပှၤကလူၤဝဲလၢသ့ၣ်မုၢ်သ့ၣ်က့န့ၣ် ပၢၤကီၢ်သ့ၣ်တဖၣ်န့ၣ် တထံၣ်ပၢထီၣ်ဘၣ်. ပဝဲပှၤကညီန့ၣ် မၤညီအီၣ်ညီမး မၤညီအီၣ်ညီ အၢ လဲၤယဲမၤယဲ ညီဘၣ် လဲၤယဲမၤယဲညီယဲအဃိန့ၣ်န့ၣ် တဘျီတခီၣ်မ့ၢ်အ့ၣ်စီၤလ့ဒီး တဲတကနၣ်လၢၤဘၣ် မၤဝံၤလၢဘၣ်ကံမၤဝဲဒၣ်တကျၢပျံၤလၢၤဒီး မၤက့ၤကန့ၣ်ဝံၤလီၤ. တဲလၢကၢသံလိာ်သးဒီးဝံၤလီၤန့ၣ် အဃိန့ၣ်တပူၤဝဲ တမ့ၢ်ကတၢၢ်ဒံးဘၣ်နီၤ တၢ်ဂ့ၢ်ဝဲန့ၣ် တမ့ၢ်လၢပှၤကျၢၢ်တံၢ်ဒံးဘၣ် အဃိန့ၣ် ပကနၣ် ပဝဲပှၤကညီဖိသ့ၣ်တဖၣ်ကတဲဝဲဒ်လဲၣ်, လၢန့ၣ် ကၠီလီၤအဲၣ်တဲဝဲဒ်လဲၣ်, ကၠီလီၤအဲၣ်နာ်က့ တမ့ၢ်ထံၣ်ပိာ်ဝဲခံ အိၣ်လီၤဝဲတဲက့ၤတၢ်အုၣ်သး အိၣ်ကၢတၢ်လဲၤခီဖျိ တမုၢ်တခီလီၤ တမ့ၢ်အသံလဲၤကွၢ်ပိာ်အခံ နလဲၤသံကွၢ်နာ်က့ တမ့ၢ်နၢ်ပၢၢ်ဝဲ သံသ့ၣ်ညါတၢ်တမ့ၢ်ပိာ်အခံ အဃိန့ၣ်ဒီး တၢ်ဂ့ၢ်တၢ်ကျိၤကဟဲဒံး ဆူမဲာ်ညါဒံးတဘျုးခါန့ၣ် နာ်က့ဒီး ပဆိကမိၣ်သးလၢ အဝဲန့ၣ် စီၤလ့အဟံၣ်ဖိဃီဖိသ့ၣ်တဖၣ်နာ်က့န့ၣ် တဘၣ်မ့ၢ်လၢအိၣ်မံခ့မံသပ့ၤက့ဘၣ် တၢ်ခဲလၢာ်ခဲဆ့န့ၣ် မ့ၢ်ဘၣ် မ့တမ့ၢ်လၢတၢ်မ့ၢ်တၢ်တီဘၣ်ဒီး ဘၣ်လူၤတၢ်ဂ့ၢ်လူၤယၤနီၤ, မတၤတဂၤမၤသံ မတၤတဂၤမၤသံ အဒိ တၢ်ဂ့ၢ်တၢ်ကျိၤမတၤတဂၤအိၣ်လီၢ်ခံ ဟံၣ်ဖိဃီဖိမ့ၢ်တဲစဲစဲဖိဒီး OK စီၤလ့တဂၤအံၤန့ၣ် အကစၢ်ကၢသံလိာ်သးလီၤ ဒီးပၢၤကီၢ်သ့ၣ်တဖၣ်န့ၣ် ပာ်ဖျါထီၣ်မ့ၢ်စဲဃဲၤလီၤ ကၢသံလိာ်သး နာ်က့ လၢတၢ်ဆါဟံၣ်ပူၤပာ်ဖျါထီၣ်ဝဲဒၣ် အတၢ်န့ၣ်လီၤပျံၤဒီး တလီၤဂာ်ဒ်သိးကစၢ်ကၢသံလီၤ လီၤဂာ်ဒ်သိးထုးလိာ်သးဖးဒိၣ် ကဘိထီၣ်တုၤထီၣ်တဲာ်တၢ်သ့ၣ်တဖၣ်န့ၣ် ဟဲထီၣ်တဘျုးခါလံမးနီၤ, နာ်က့ခိးကွၢ်ကယီကယီ, တၢ်လၢထံန့ၣ် အဝဲထီၣ်ကယီကယီလီၤ, အဝဲမ့ၢ်လီၤနာ်က့လီၤကယီကယီလီၤ, အဝဲတထီၣ်ဖုးဘၣ်, မ့ၢ်ထီၣ်ဖုးန့ၣ် အဝဲဟဲက့ၤလီၤပဟီၣ်ခိၣ်ဖိသံမး, ဖိသ့ၣ်လံၤသ့ၣ် ဒီးဝဲပှၤဒ်ပအိၣ်မူဒ်ပတဲတၢ်ကဲလီၤ, တမ့ၢ်လၢပဟးတဲနါကံနါကိၤတၢ်က့ၢ်ကီးဘၣ်, ကနၣ် ပှၤကညီတၢ်ကစီၣ် ပယီၤတၢ်ကစီၣ် ကိးလၢကဟးထီၣ်န့ၣ် နာ်က့အဘၣ်တဘၣ်ဒီး ပကစၢ်ဒၣ်ဝဲသ့ၣ်ညါလီၤ, ဒ်အ့ၣ်ဆါဒ်ဘျဲတဘျဲအီၤန့ၣ် ပဟၢဖၢဒၣ်ဝဲပကစၢ်သ့ၣ်ညါလီၤ, ပအီၣ်ဒၣ်ဖၢဖၢကးတကးဒီး ပကစၢ်သ့ၣ်ညါဝဲလီၤ, ယနီၣ်လီၤဘၣ်တဘျီ, ယနီၣ်လီၤဘၣ်တဘျီလၢညါကၢန့ၣ် အဝဲ ပှၤဟဲခးသံဝဲဒၣ် သုးခိၣ်ဖိ သုးခိၣ်ကျၢၢ်ဖိကတြူၢ်န့ၣ် ဖုကတြူၢ် ဖုတတြူၢ် ဖါတံၢ်ဘိးဘံနၤပၢ်န့ၣ် လီဝါဒံးပၢ်န့ၣ် ဖဲဘဲကျီန့ၣ် ဒီး ခိၣ်ဖၢဘီလီၤ အဝဲဟဲခးသံဒၣ် မူထီၣ်ဝဲဒၣ်လွဲၤဘျီဒီး တၢ်ဟးတကဲလဲၣ် သုးခိၣ်ကျၢၢ်ဝဲန့ၣ် ခးသံဝဲဒၣ် တၢ်ကမူးတၢ်ကမၣ်အိၣ်မနုၤလဲၣ် တသ့ၣ်ညါတၢ်လုၢ်ဒိၣ်ပှ့ၤဒိၣ်ပှၤသးသမူဘၣ် ဒီး DKBA တဖုန့ၣ်လီၤ လၢညါကဟဲခး ဟဲပှၤဟဲငါလီၤ ဟဲမၤသံဝဲဒၣ်ပဒိၣ်မၤစှၤန့ၣ် ဟဲခးသံဝဲန့ၣ် ပှၤတကျးဃီန့ၣ်လီၤ ပၣ်ဃုာ် ပခိၣ်ပနၢ်သ့ၣ်တဖၣ်အံၤန့ၣ် ပှၤဟဲခးသံမနုၤတုၤလၢခဲအံၤန့ၣ် တၢ်မူးတၢ်ရၢ်မတၤတဂၤခးသံမတၤကသ့ၣ်ညါလံ ပျၢ်လိာ်သးတၢ်ကမၣ်ယါန့ၣ် တသ့ဘၣ်. ပှၤတဂၤမၤသံတၢ်န့ၣ် ဖီၣ်မ့ၤချ့နဘၣ်ဟံးတၢ်မူးတၢ်ရၢ် သဲစးကဘၣ်ဒိၣ်စိမးလၢပပှၤကလုာ်ကျါန့ၣ် အံၤတအိၣ်နီတမံၤ, ဒီးပှၤတဂၤသံလၢတၢ်မူးတၢ်ဘှီးနာ်က့ တၢ်မၤနီၣ်မၤဃါတဖျါနီတမံၤ, လၢဂၤန့ၣ်သံကန့ၣ် တၢ်မၤနီၣ်မၤဃါတဖျါနီတမံၤ ပကဲပှၤကညီလၢ ပတမၤနီၣ်မၤဃါတၢ် အဃိန့ၣ် ပဘၣ်မၤနီၣ်မၤဃါတၢ် ပဘၣ်အိၣ်ဒီးတၢ်သိၣ်တၢ်သီ ပမ့ၢ်ထုးတၢ်သိၣ်တၢ်သီန့ၣ် ထဲထံဖိကီၢ်ဖိသ့ၣ်တဖၣ်န့ၣ် ဘၣ်လူၤထွဲမၤထွဲဝဲ, မ့မ့ၢ်လၢပဝဲန့ၣ် ပမ့ၢ်န့ၢ်ဘၣ်တၢ်ခိတၢ်သွဲန့ၣ် ဘၣ်လီၤမၤသးဒ်န့ၣ်တဂ့ၤသၢ, ပထံတအိၣ်ကီၢ်တအိၣ်ဒံးဒီး ပတၢ်သဘျ့တန့ၢ်ဒံးဒီး န့ၢ်ဂၤက့ဂၤက့ယါလီၤ နီၢ်ဖီလာ်ဒူၣ်န့ၣ်မၤဝဲဒ်ဒီး တမ့ၢ်တၢ်သဘျ့ဘၣ်တၢ်ဒုးန့ၣ် အကစၢ်ဒၣ်ဝဲသဘျ့လီၤ, တၢ်မနုၤမးသဘျ့တန့ၢ်ဘၣ်. အဃိန့ၣ်န့ၣ် ဖိသ့ၣ်လံၤသ့ၣ်လၢတနံၤညါအံၤန့ၣ် ကအဲၣ်ဒိးတဲပှဲၤပာ်စၢၤပှဲၤ နာ်က့ပှၤတဲပယီၤအိၣ်တဘျုးခါဒံး, တၢ်ဂ့ၢ်တၢ်ကျိၤကသးစီလ့တၢ်ဂ့ၢ်န့ၣ် ကအါထီၣ်ဒံးဆူမဲာ်ညါဒံးတဘျုးခါဒံး, နာ်က့ခဲခဲဒ်မတၤလဲၣ် တဲဝဲအ့ၣ်လိာ်သးမးမိၢ်ဧါ အ့ၣ်လိာ်သးလၢမတၤမတၤ ဒီးမးမိၢ်ဒီးအဝဲဘၣ်ဃးဒီးယၤလီၤ, လၢဘၣ်ဃးဒီးစီလ့ယၤလီၤ နာ်က့အကဲဝဲဒၣ်လၢညါကမၤသကိးတၢ်လီၤပှၤဒူၣ်န့ၣ် မၤသကိးလီၤလၢယဲယဲတဒူၣ်န့ၣ် မၤပိၢ်ဒ်သိးသိးလီၤ မၤသကိးသ့ၣ်ညါလိာ်သးလီၤ. နာ်က့ယဲဒ်ယကတဲ စီလ့ဒၣ်နကတဲတရီတပါလၢမတၤတအိၣ်နီတမံၤဒီး တမ့ၢ်ပှၤကမၤတရီတပါတၢ်တမ့ၢ်ဧါနီၤ, အိၣ်မုာ်ခုၣ်ခုၣ်မုာ်မုာ်လဲၤမုာ်မုာ်ခုၣ်ခုၣ်လၢညါကကစၢ်ဟီၣ်အံၤ ပသးမၤမုၢ်ဂဲၤတိၢ်ဒီးသုတဲဆါမနုၤဒ်ဆါမုၢ်ဂဲၤတိၢ်န့ၣ် အကစၢ်မၤဝဲဘၣ်ဟီၣ်မဲာ်ထံမဲာ်နိလီၤစှၤဝဲလဲၣ်, ဘၣ်မၤဒ်န့ၣ် အဝဲန့ၣ် ဟီၣ်ဒီးန့ၢ်နံၤဒီးန့ၢ်မ့ၢ်သါဒီး လၢညါကပနီၣ်ဘၣ်ဒံးအဝဲဟီၣ်ဟုဆ့ၣ်နီၤ, အဝဲအုၣ်အသးနာ်က့န့ၣ် လၢ သးမိၢ်သးပၢ်န့ၣ် လီၤမုၢ်လီၤဖးသးပၢ်မ့ၢ်မနုၤမနုၤ, ခီပညီမ့ၢ်ဖိသၣ်လၢယမဲာ်သၣ်န့ၣ် မ့ၢ်ဝဲဖိသၣ်သးစၢ်တဂၤလၢနၢ်လိၤလီၤမးန့ၣ်, တဆိကမိၣ်နီတစဲးလၢကမၤသးကါအံၤဘၣ်န့ၣ် တဆိကမိၣ်ဘၣ်မး, နာ်က့ဒီး ပတၢ်ဆိကမိၣ်န့ၣ် တမ့ၢ်အဝဲတၢ်ဆိကမိၣ်ဘၣ်န့ၣ်လီၤ, အဝဲဆိကမိၣ်ဝဲတကျးလၢတကျးလီၤ. အဃိတနံၤညါဒီး တပူၤပူၤအီၤန့ၣ် ယအဲၣ်ဒိးတဲလၢခံကတၢၢ်န့ၣ် ပမၤတဘၣ်ဘၣ်, ပဘၣ်သူၣ်မံသးမံလီၤ တမံၤတမံၤနာ်က့န့ၣ် ပကြၢးဟံးန့ၢ်တၢ်မၤလိ, ပကြၢးဟံးန့ၢ်တၢ်မၤလိ, ဖိသ့ၣ်လံၤသ့ၣ်, လၢခံတစိၤ, နဲနဖိဂ့ၤဘၣ်ယဖိဂ့ၤ ပတလီၢ်ကီလၢအသံဒ်အံၤဧါ, မ့ၢ်ဘၣ်ပကဲမိၢ်ပၢ်နာ်က့န့ၣ်, ပဒိၣ်သူၣ်ဒိၣ်သးပကဲမိၢ်ပၢ်န့ၣ် ပဖိအသံဒ်အံၤပသးတမုာ်ဘၣ်, သးတမုာ်ဘၣ် သးဘၣ်ဖှီၣ်ကွၢ်လီၤ. အဃိန့ၣ် ပတလီၢ်ကီလၢပဖိအိၣ်မူမးဒ်ဘၣ်န့ၣ်, ပဘၣ်တဲပဖိသိၣ်ပဖိ ပတဘၣ်ပျံၤပဖိဘၣ်, တဲ, အဝဲကသးဟ့နၤတကၠိၢ်ဖိလီၤ, အတၢ်အိၣ်မူန့ၣ်ကဂ့ၤလီၤစိၤ, နမ့ၢ်တတဲအီၤဘၣ်ဘျီန့ၣ် အတၢ်အိၣ်မူန့ၣ်ကဟးဂီၤလီၤစိၤလီၤ. အဃိန့ၣ် နမ့ၢ်အဲၣ်နဖိ နမ့ၢ်အဲၣ်နလံၤန့ၣ် တဲအီၤကဘၣ်ဘူး သိၣ်အီၤကဘၣ်ဘူး, တလိၣ်ပျံၤလၢကမၤသံနၤ တလိၣ်ပျံၤလၢကမၤကီနၤ တလိၣ်ပျံၤဘၣ်တၢ်ဒ်န့ၣ်, နတဲနဖိနသိၣ်နဖိန့ၣ် တလိၣ်ပျံၤနီတမံၤဘၣ်. ယဲဒ်ယသိၣ်ယဖိတဲာ်တဲာ်လီၤ လဲၤလၢပှၤမဲာ်ခိၣ်မဲာ်ညါန့ၣ် ယဖိန့ၣ် ယတဲလၢကပုာ်လုာ်မ့ၢ်တန့ၢ်ဘၣ်န့ၣ် ယယါနၤလၢကၢ်လီၤ, ယတဲယကစၢ်ဖိလီၤ, ယသိၣ်ယကစၢ်ဖိလီၤ ယန့ၣ်, ယတသိၣ်ပှၤဖိဘၣ်. ပှၤဖိတၢ်ကမၣ်ဂၤမ့ၢ်အိၣ် ကဲနဟဲကနၣ်ဃုာ် ဒီးနာ်က့နဟံးတၢ်မၤလိ, ယတကိးထီၣ်ယဲထီၣ်ပှၤမံၤနီတဂၤဘၣ်. ယဖိမ့ၢ်ကမၤကမၣ်ဒၣ်, ကၠီၤသူဒၢး ကၠီၤဝါဒၢး မနုၤဒ်ဒၢး နၢ်ပၢၢ်ဘၣ် ဘၣ်သိၣ်ဘၣ်သိလီၤ. ဘၣ်မနုၤဃိလဲၣ် အကျဲကမၣ်န့ၣ် နဘၣ်တဲတဘျီဃီ, နကျဲကမၣ်လံ နတဲဘၣ်ဝဲကျဲကမၣ်ယံာ်ထီၣ်ယံာ်ထီၣ်ဘျီန့ၣ် ကဟဲက့ၤကီမး. အဃိလၢကျဲကမၣ်န့ၣ် တဲတဘျီဃီ နကျဲနကမၣ် အန့ၣ်ပအဲၣ်ပဖိ, တမ့ၢ်ပလီၢ်ကီလၢအအိၣ်လၢကျဲကပၤဘၣ်, ပကဲမိၢ်ပၢ်, ပဖိပလံၤန့ၣ် ပသိၣ်လၢပကစၢ်လီၤ. တနီၤနီၤန့ၣ် ဟဲသးထီၣ်ယၤဒ် မ့ၢ်မနုၤဒ်မနုၤဒ် သးထီၣ်တၢ်ဒ်န့ၣ် သးထီၣ်လီၤကစၢ်အ့ၣ်, ယဲဒ်ယတဲယဖိ ယအဲၣ်ယဖိ လီၢ်ကီတၢ်မနုၤလဲၣ်မၤ နာ်က့န့ၣ် ဘၣ်ကနၣ်ယကလုၢ် ယတလီၢ်ကီလၢနအိၣ်လၢကျဲကပၤဘၣ်, ယတလီၢ်ကီလၢသုဟးဂီၤဘၣ်. အဃိန့ၣ် သုကဘၣ်မၤကွၢ်တၢ်မၤကွၢ်နာ်က့န့ၣ် တၢ်ဆၢကတီၢ်တၢ်မၤကွၢ်န့ၣ် လၢနဂီၢ်န့ၣ် တၢ်ခွဲးတၢ်ယာ်အိၣ်တဘျီတဘျီလၢကမၤကွၢ်လီၤ တအိၣ်ခံဘျီဘၣ်. ယဲယအိၣ်မူဒ်န့ၣ် တမ့ၢ်ယလၢယပှဲၤဘၣ်နာ်က့န့ၣ် ယတလီၢ်ကီလၢယဖိန့ၣ် ဟးကျဲကမၣ်ဒ်သိးယၤဘၣ်, ယလဲၤကျဲကမၣ်ဒ်အဃိန့ၣ် ယသ့ၣ်ညါဒ်တၢ်အိၣ်မူဝဲတဘၣ်ဘၣ်. အဃိန့ၣ် ပဘၣ်ဒီသ့ဒီဘၣ်က့ၤပဖိပလံၤ အဝဲန့ၣ် ပဘၣ်အိၣ်မူဒ်န့ၣ်, တမ့ၢ်လၢပလၢပပှဲၤပဟဲလီၤတဲာ်လၢမူခိၣ်ပအ့ၣ်နၢမူတမ့ၢ်ဘၣ်. အဃိန့ၣ် ယဲယၤန့ၣ် ယသိၣ်ယဖိလီၤ. တပူၤပူၤန့ၣ် ပဘၣ်တဲပဖိဆိ, ပဖိတၢ်ကမၣ်ဂ့ၤ ပှၤတၢ်ကမၣ်ဂ့ၤ နဖိန့ၣ် နထံၣ်န့ၣ် နဘၣ်တဲတဘျီဃီလီၤ. အဃိန့ၣ်န့ၣ် ပလဲၤတၢ်လီၢ်တပူၤလၢ်လၢ်န့ၣ် ပှၤတဂၤပာ်မၤဒီးသး ပလဲၤပာ်ဟးလၢပှၤမဲာ်ညါဒီး ပတသိၣ်ဃီပဖိဘၣ်. မိၢ်ဒ်န့ၣ်သ့ၣ်တဖၣ်န့ၣ် နသူအီၤတသ့ဘၣ်. ပၢ်ဒ်န့ၣ်သ့ၣ်တဖၣ်နသူ လၢပှၤမဲာ်ညါနာ်က့န့ၣ် နဘၣ်တဲအီၤ ပှၤကသ့ၣ်ညါအီၤ ပၢ်တဂၤအံၤတၢ်အိၣ်မူသိၣ်အဖိ တဘျီဃီတဘျီဃီန့ၣ် ပှၤကတဲနၤ တမ့ၢ်ပှၤကဆိကမိၣ်ဟးဂီၤနၤနီတဂၤဘၣ်. ပှၤဆိကမိၣ်ဟးဂီၤနၤန့ၣ် မ့ၢ်ဒၣ်လၢပှၤတအဲၣ်ဒိးတူၢ်လိာ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. အဲၣ်ဒိးဆိကမိၣ်နၤ ယီၢ်လီၤကစၢ်ယွၤနၢ်တုၤ ဘၣ်နာ်က့ယွၤတၢ်ဒ်န့ၣ် တၢ်ဆိၣ်ဂ့ၤတဘၣ်အီၤဘၣ်. ဘၣ်မနုၤဃိလဲၣ် တတုၤလီၤဒီး မၤတၢ်လၢတၢ်ဖံးခိၣ် တၢ်သွၣ်ခိၣ်ဖူဝါသးလဲၤလဲၤလီၤ. ကန့ၣ်နီၤ ဖိသ့ၣ်လံၤသ့ၣ်နီၤ, လၢခံကတၢၢ်န့ၣ် ယအဲၣ်ဒိးဆၢဂ့ၤဆၢဝါက့ၤ ပဖိဒိၣ်ခွါစီၤလ့အမိၢ် ဒီပုၢ်ဝဲၢ်သ့ၣ်တဖၣ်, ဒီးပှၤလၢဘၣ်ထွဲဘၣ်ဃးဒီးသ့ၣ်တဖၣ် လၢသုမ့ၢ်နၢ်ဟူတၢ်ကစီၣ်ဝဲအံၤဒီး ကစၢ်ယွၤထံကစၢ်ကီၢ်ကစၢ် သုးခိၣ်မုၣ်ဃါကစၢ်ကမၤမုာ်ထီၣ်က့ၤသု တၢ်အိၣ်မူ တၢ်ကဒုးသူၣ်ခုသးခုထီၣ်က့ၤ ကမၤလၢမၤပှဲၤက့ၤ ဂံၢ်ဘါလၢအလၢာ်သ့ၣ်တဖၣ် ဒီးသးသမူလၢအလီၤမၢ် မ့မ့ၢ်လၢပဝဲပှၤခရံာ်ဖိန့ၣ် ပဘၣ်တဲကဒါက့ၤလၢ ယွၤဟ့ၣ်တၢ်ဒီးယွၤဟံးက့ၤတၢ်န့ၣ် မ်အမံၤဘၣ်တၢ်စံးထီၣ်ပတြၢၤလီၤ. န့ၣ် အဃိန့ၣ် တၢ်ခဲလၢာ်ခဲဆ့န့ၣ် ဟဲလၢယွၤဒီးကဘၣ်က့ၤ ဒီးတၢ်ခဲလၢာ်ခဲဆ့န့ၣ် တၢ်ကဲထီၣ်သးလၢဟီၣ်ခိၣ်တဘ့ၣ် nature န့ၣ် ကဘၣ်က့ၤလၢ nature ခဲလၢာ်လီၤ. အဝဲန့ၣ်မ့ၢ်တၢ်ကတိၤလၢခံတနံၤညါအံၤဒီး ဆၢဂ့ၤဆၢဝါက့ၤပပှၤကလုာ်ကိးဒံကိးဂၤဒဲး လၢနဟဲနုာ်လီၤဒိကနၣ်ဘၣ်ဝဲဒၣ် တံၤမုၢ်တီတၢ်ပဲာ်ထံနီၤဖးတၢ်ကတိၤလၢတနံၤညါလီၤ. တၢ်ကတိၤဒ်အဘၣ်အိၣ်လီၤကမၣ်အိၣ်လီၤ နာ်က့ဟ့ၣ်ဒီး comment လၢအဂ့ၤကတၢၢ်, သုမ့ၢ်ဟ့ၣ်ဒီး comment လၢအတဂ့ၤဘၣ်သ့ၣ်တဖၣ်ဒီး ယတဲသုတီတီလိၤလိၤလီၤ. ယတတူၢ်လိာ်ဘၣ်, ယတကိးဒီးသုမံၤဘၣ် နာ်က့ ယဟံၣ်ပူၤလီၤတဃာ်ဒီးယခွဲးပျီလီၤ. အဝဲန့ၣ်လီၤ share ဒီးစံးဘျုးသုလၢနဟဲနုာ်လီၤ အဘၣ်ဂ့ၤကမၣ်ဂ့ၤ မ့ၢ်ဘၣ်န့ၣ် တဲလၢအမုာ်, မ့ၢ်ကမၣ်နာ်က့ တဲပှၤလၢအမုာ် ဒီးပကဘှီက့ၤ ပှၤတဂၤတၢ်ကမၣ်အိၣ်လံန့ၣ် တဲလၢအဆါန့ၣ် အဝဲန့ၣ်တန့ၢ်ဘၣ် နဘၣ်တဲလၢကပုာ်လုာ်ဖိဒီး ဘှီက့ၤလိာ်သးသ့ န့ၣ်နာ်က့ တၢ်ကမၣ်မ့ၢ်အိၣ်နာ်က့ဒီး ယကတဲနၤ ဘှီက့ၤ န့ၣ်မးလၢပဘၣ်ဘှီလီၤပသး comment လၢနဘှီယၤ ယဘှီနၤဒီး လဲၤထီၣ်လဲၤထီသကိးန့ၣ်လီၤ. နအဲၣ်ဒိးဘှီထဲပှၤဂၤ နကစၢ်တဘှီလီၤနသးဒီး တညီဘၣ်. ယွၤဆိၣ်ဂ့ၤသုလၢသုတၢ်အိၣ်မူပူၤ လၢသုလဲၤသုက့ၤသုဖံးသုမၤထီဘိတဘိယူၢ်ဃီန့ၣ်တက့ၢ်. တၢ်ဘျုးတၢ်ဖှိၣ်လီၤ. Bye bye ထံၣ်သးလၢခံ.